ဟါလၢအဂ့ၤ, တၢ်ခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဟဲ ဒီးရ့လိာ်မုာ်လိာ်သကိးသး ဒီးမၤဘၣ်ဒံးကစၢ်ယွၤအတၢ်ဖံးတၢ်မၤ လၢပဘၣ်ဖံးဘၣ်မၤသ့ၣ်တဖၣ်, ဒီးဆၢဂ့ၤဆၢဝါဘၣ်သုဝဲကိးဒံကိးနီၢ်ဂၤဒဲး လၢပဝဲ KBC USA ပာ်စုကမံးတံာ်အခၢၣ်စး ဆၢဂ့ၤဆၢဝါ ဒီးပနာ်လၢ ယွၤအဘျုးအဖှိၣ်အဃိ တၢ်ဖံးတၢ်မၤလၢပဘၣ်ဖံးဘၣ်မၤသ့ၣ်တဖၣ်အံၤ ကလဲၤသးဂ့ၤဂ့ၤဘၣ်ဘၣ် ဃံဃံလၤလၤ လၢယွၤအလၤကပီၤအဂီၢ်န့ၣ်, အဃိန့ၣ်မ့ၢ်တၢ်ဆၢဂ့ၤဆၢဝါဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒီးတချုးလၢ ပလဲၤဆူ ပတၢ်ရဲၣ်တၢ်ကျဲၤန့ၣ် အဲၣ်ဒိးဒုးသ့ၣ်ညါ ဃုာ်ဒီးပဝဲ KBC သရၣ်သမါသ့ၣ်တဖၣ်မ့ၢ်ဂ့ၤ, ကဝီၤသရၣ်သ့ၣ်တဖၣ်ဒ်သုကသ့ၣ်ညါသနာ်က့ဒီး ပကဒုးသ့ၣ်ညါကဒီးသု တဘျီမ့ၢ်နီၤ. အဃိဒီး Secretary န့ၣ် မၤဝဲကျိအပှၤပၢၤလီၢ်ဆ့ၣ်နီၤ, ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်တဂၤ လၢ Ebenezer တၢ်အိၣ်ဖှိၣ်လၢ Saint Paul, Minnesota န့ၣ်လီၤ. သရၣ်ဒိၣ်ဆၣ်ထွဲ အဝဲမ့ၢ်ဝဲဒၣ်ပဝဲ KBC USA သရၣ်သမါဝဲကျိ ပှၤနဲၣ်တၢ်, ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်တဂၤ လၢ Dallas ကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ်လီၤ. သရၣ်ဒိၣ်လၢၢ်ထူ အဝဲမ့ၢ်ပဝဲ KBC USA နဲၣ်ရွဲၣ်ခိၣ်ကျၢၢ်, ဒီးမၤစၢၤတၢ်လၢတၢ်အါမံၤဒီး တမ့ၢ်ထဲလၢ KBC ဘၣ် လၢ Burmese Church တၢ်ရဲၣ်တၢ်ကျဲၤခဲလၢာ် အဝဲဂုာ်ကျဲးစၢးမၤဝဲအဂ့ၤကတၢၢ်, ဒီးအဝဲအိၣ်ဝဲလၢ Maryland လၢ Washington DC န့ၣ်လီၤ. မ့မ့ၢ်ယၤတခီ ယမံၤမ့ၢ် Livingstone, ယမၤတၢ်လၢ KBC USA ဒ်ပာ်စုကမံးတံာ်အပှၤပၢၤလီၢ်ဆ့ၣ်နီၤတဂၤအသိး, ဒီးယအိၣ်လၢ California န့ၣ်လီၤ. ဒီးသရၣ်လၢအဂၤတရၢန့ၣ် မ့ၢ်ဒၣ်ပဝဲကဝီၤသရၣ်သ့ၣ်တဖၣ်လီၤ. လၢမ့ၢ်အဝဲန့ၣ်မ့ၢ်သရၣ်ဒိၣ်ဆၣ်တူၢ်ဂီၤဂ့ၤ, မ့ၢ်တၢ်အိၣ်ဖှိၣ်သရၣ်တဂၤ လၢ Indiana ကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ်လီၤ. သရၣ်ထူထူဝါ, သရၣ်ထူထူဝါ, အဝဲစ့ၢ်ကီးမ့ၢ်ပဝဲ KBC USA သရၣ်သမါအကျါတဂၤ, ဒီးသုကသ့ၣ်ညါခဲလၢာ်လီၤ, Tennessee တၢ်အိၣ်ဖှိၣ်မံၤန့ၣ် Ebenezer စ့ၢ်ကီး, ကညီဘျၢထံတၢ်အိၣ်ဖှိၣ်န့ၣ်လီၤ. သရၣ်ဒိၣ်အဲၣ်စ့ဝါ, အဝဲဒၣ် Rockford ကညီဘျၢထံခရံာ်ဖိတၢ်အိၣ်ဖှိၣ်သရၣ်ဖိသရၣ်န့ၣ်လီၤ. ဒီးသရၣ်ဒိၣ်ဖျီစိသီ, အဝဲဒၣ်မ့ၢ်ပကဝီၤခိၣ်ဖံး, ပကဝီၤခိၣ်ဖံး, မ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်တဂၤစ့ၢ်ကီးန့ၣ်လီၤ. ဒီးပဖုသရၣ်ဒိၣ်ကနဲခ့, အဝဲဒၣ်လၢ Logansport, Indiana, မ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်ဖဲန့ၣ်လီၤ. ဒီးသရၣ်ဒိၣ်ဟဲနံၣ်သီ, အဝဲဒၣ်စ့ၢ်ကီး တၢ်အိၣ်ဖှိၣ်အီၤဖဲလဲၣ်သရၣ်, စံယိၣ် ကညီဘျၢထံတၢ်အိၣ်ဖှိၣ် လၢ Illinois နီၤ, Illinois န့ၣ်လီၤ. တၢ်ခုဒီးစံးဘျုးဘၣ်, ဒီးပထံၣ်ဘၣ်သုဝဲဒီးတၢ်သူၣ်ခုသးခု, စံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးပအဲၣ်ဒိးဆၢထံၣ်စ့ၢ်ကီး သရၣ်ဒီးဟံၣ်ဖိဃီဖိခဲလၢာ်ဘၣ်ဒီး သရၣ်, ဒီးသရၣ်မုၣ် ပိာ်ခွါတမံၤလီၤ, ကဲပိာ်ခွါလီၤ, မ့ၢ်ပိာ်ခွါ, မ့ၢ်တၢ်ဘျုးတၢ်ဘျုးန့ၣ်လီၤ. ဒီးပတၢ်ဟဲတဘျီအံၤဒုး ဒ်သုသ့ၣ်ညါအသိးလီၤ, မ့ၢ်ဒၣ်တၢ် ကီၣ်ကး တၢ်ဟဲသမံသမိးက့ၤ ပသရၣ် လၢတၢ်ဟံးန့ၢ်အါထီၣ်မူဒါအဂီၢ်ဘၣ်နီၤ. ပသ့ၣ်ညါလၢကဝီၤသရၣ်သ့ၣ်တဖၣ်ဟဲတုၤဝံၤလံ, ဒီးလၢတၢ်သမံသမိးအဂီၢ် အဝဲသ့ၣ်တဖၣ်မၤဝဲဝံၤလံ, ဒီးအိၣ်ဒီးတၢ်သရၣ်တၢ်စံးဆၢသ့ၣ်တဖၣ်, ဒီးပဒိးန့ၢ်ဘၣ်, ဒီးတၢ်စံးဆၢသ့ၣ်တဖၣ် ပကွၢ်ဝံၤအီၤစ့ၢ်ကီးန့ၣ်လီၤ. သနာ်က့ဒီး လၢကီၢ် ကီၢ် KBC အဂီၢ်န့ၣ် တၢ်ကဘၣ်မၤဂၢၢ်မၤကျၢၤ ဒီးပာ်ဂၢၢ်ပာ်ကျၢၤ တၢ်သံကွၢ်သံဒိးအိၣ်သ့ၣ်တဖၣ်အဃိဒီး ပဟဲကဒီးလၢတၢ်ဖံးတၢ်မၤလၢတၢ်ကမၤအီၤဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဃိဒီး မ့ၢ်ဒၣ်ပတၢ်ဟဲတဘျီအံၤ မ့ၢ်ဒၣ်လၢတၢ်သမံသမိး ပသရၣ်န့ၢ်လွံၢ် လၢတၢ်ဖံးတၢ်မၤလၢကဖံးထီၣ်ဖီၣ်ထီၣ်ဝဲအဂီၢ်စ့ၢ်ကီးန့ၣ်လီၤ. အဃိဒီး တတုၤလၢပလဲၤဆူပတၢ်ရဲၣ်တၢ်ကျဲၤအဂီၢ် ပဃ့ကညးပ သရၣ်ဒိၣ်အဲၣ်စ့ဝါ လၢကဆိပာ်လၢတၢ်ထုကဖၣ် ပဃ့ဘါထုကဖၣ်ယွၤ, ပၢ်စီဆှံကစၢ်ယွၤဧၢ, စံးဘျုးကစၢ်သးဘိလၢသးဒီဖျၢၣ်ညါန့ၣ်လီၤ. ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ ဒ်တၢ်သ့ၣ်နံၤစၢဖးကတီၢ်အိၣ်ဝဲဒၣ်အသိးန့ၣ်, ဒီးပဝဲ ကဝီၤ ဒီးကီၢ်ပၢဆှၢဒၣ်ကမံးတံာ် ပၢ်စုကရၢ တဟဲလီၤ ဒီးကမၤဂ့ၤဝဲဒၣ်တၢ်ဂ့ၢ်တၢ်ကျိၤလၢအဘၣ်ထွဲဒီး တၢ်ကီၣ်ကးဝဲတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်လၢတၢ်ခံန့ၢ်အါထီၣ်မူဒါဆူညါအဂီၢ်န့ၣ်လီၤ. ကစၢ်သးဘိအိၣ်ဆိးဒီးပှၤ လၢပတၢ်ထံၣ်လိာ်သကိးသးတၢ်ရဲၣ်တၢ်ကျဲၤ စးထီၣ်လၢအခီၣ်ထံး ဃုသးပှ့ၤတုၤလၢကတၢၢ်ကဝံၤလၢကစၢ်ယွၤလၤကပီၤအဂီၢ်မၤစၢၤပှၤ, ပဃ့ကညးပကစၢ်ခဲလၢာ်လၢပကစၢ်ခရံာ်မံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. သရၣ်ဒိၣ် ကဝီၤခိၣ်ကသံကွၢ်, ဝံၤဒီးဖုသရၣ်ဒိၣ် John Dew, ဝံၤဒီးသရၣ်ဒိၣ်စးတွဲ, ဝံၤဒီးယၤ, ဒီးမ့မ့ၢ်သရၣ်ဒိၣ် လၢထူအီၤန့ၣ် အဝဲဒၣ် ဒုးသ့ၣ်ညါပှၤ ဘၣ်ဃးဒီးပတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးတၢ်ဆၢဂ့ၤဆၢဝါလၢ KBC USA အခၢၣ်စးန့ၣ်လီၤ. အဃိဒီးပဃ့ကညးဘၣ်သရၣ်ဒိၣ်လၢထူ တၢ်ဆၢဂ့ၤဆၢဝါ ဒီးတၢ်ဒုးသ့ၣ်ညါအါထီၣ်ဘၣ်ဃးဒီး တၢ်ရဲၣ်တၢ်ကျဲၤတမံၤအဂ့ၢ်စ့ၢ်ကီးန့ၣ်လီၤ. ဟါလၢအဂ့ၤ, သးခုစံးဘျုးထံၣ်လိာ်ဘၣ်သု KBC USA ခၢၣ်စး အဲၣ်ဒိးဆၢဂ့ၤဆၢဝါဘၣ် Greensboro ကညီဘျဲၣ်ထံတၢ်အိၣ်ဖှိၣ် လၢပူၤကွံာ် တၢ်အိၣ်ဖှိၣ်စးထီၣ်သီသီ သုမၤသကိးတၢ်လၢခိၣ်လၢ်တၢ်အိၣ်ဖှိၣ်အဆၢကတီၢ်န့ၣ် မ့ၢ်လၢ ခိၣ်လၢ်တၢ်အိၣ်ဖှိၣ် ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် တၢ်သုးတၢ်ကျဲၤတၢ်ကွဲးအဃိဒီး ယဟဲတူၢ်ဘၣ်တဘျီခံဘျီ ထံၣ်လီၤရ့လိာ်မုာ်လိာ်ဘၣ် ပသရၣ်နုၢ်လွံၢ် ဒီးဖဲန့ၣ် ခံခါဆၢကတီၢ် ခိၣ်နၢ်တနီၤ ခိၣ်နၢ်သ့ၣ်တဖၣ်ဒုးယတိၢ်နီၣ်ခဲလၢာ်တန့ၢ်ဘၣ်. တမံၤတမံၤဂ့ၤ ပသ့ၣ်ညါသ့ၣ်ခီတုၤလၢ စးထီၣ်လၢပူၤကွံာ်တၢ်အိၣ်ဖှိၣ် သူၣ်လီၤဆီလီၤ သီသီဆၢကတီၢ် ဒီးကစၢ်ယွၤဘျုးဖှိၣ်လီၤ. ဒီးတနံၤညါအံၤစ့ၢ်ကီး ပ KBC USA သရၣ်သမါဝဲၤကျိၤ ပှၤဘၣ်မူဘၣ်ဒါသ့ၣ်တဖၣ် ဒီးပၢ်စုကမံးတံာ် ခၢၣ်စးသ့ၣ်တဖၣ်ဒီး ပဝဲ Midwest ကဝီၤခိၣ်နၢ် ပှၤဘၣ်မူဘၣ်ဒါသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢဟဲထံၣ်ဘၣ်သု မ့ၢ်လၢပတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိသ့ၣ်တဖၣ် ပာ်ဂံၢ်ပာ်ဘါဒီးလိၣ်ဘၣ်အဃိဒီး တၢ်ဟ့ၣ်မူဟ့ၣ်ဒါအါထီၣ် တၢ်ဒိးပာ်ဆူအဂီၢ်န့ၣ် ပဝဲတီၤလီၤဆူ ပ KBC USA သရၣ်သမါဝဲၤကျိၤ ဒီးဝဲၤကျိၤသုးကျဲၤ ဟ့ၣ်မူဟ့ၣ်ဒါလၢပၢ်စုကမံးတံာ် ဒီးပၢ်စုကမံးတံာ်အိၣ်ဖှိၣ်ရိဖှိၣ်ဝံၤလီၢ်ခံ လၢယအဲၣ်ဒိးကစၢ်ဒၣ်ဝဲ ယဟဲထံၣ်လိာ်ပသရၣ်ဒီး တၢ်ဟ့ၣ်ခီဟ့ၣ်နီၤတၢ်တဲသကိးဝံၤလီၢ်ခံဒီးအခဲအံၤ ကီၢ်ကး ခၢၣ်စးသ့ၣ်တဖၣ် ပဟဲတူၢ်ဘၣ်တဟါညါအံၤန့ၣ်လီၤ. အဃိန့ၣ်ဒီးသးအိၣ်စံးဘျုးစံးဖှိၣ် ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် ဒီးတတီၤဃီန့ၣ် ယအဲၣ်ဒိးစံးဘျုးစံးဖှိၣ်တၢ်အိၣ်ဖှိၣ် ပ KBC USA သးစၢ်ဝဲၤကျိၤ 2026 တၢ်မၤလိန့ၣ် မ့ၢ်လၢတၢ်အိၣ်ဖှိၣ်ကတူၢ်လိာ်အဃိဒီး ပသးခုစံးဘျုးဘၣ်သု လၢသးစၢ်ဝဲၤကျိၤခၢၣ်စးစ့ၢ်ကီးန့ၣ်လီၤ. ပ KBC USA သးစၢ်သ့ၣ်တဖၣ်ဒုး အဝဲသ့ၣ်သူၣ်ဆူၣ်သးဆူၣ် သူၣ်ဟူသးဝး ဟဲတုၤဆူ Kentucky ဒီးကရ့လိာ်မုာ်လိာ်ဒီးတၢ်အိၣ်ဖှိၣ် သူၣ်ဘီၣ်သးစၢ်သ့ၣ်တဖၣ် တၢ်အိၣ်ဖှိၣ်ပှၤဘၣ်မူဘၣ်ဒါသ့ၣ်တဖၣ် တနံၤတဘျီဒ် သးစၢ်တၢ်တိာ်ကျဲၤအိၣ်အသိး တၢ်မၤလိ တၢ်ရ့လိာ်မုာ်လိာ် တၢ်ဘူၣ်ထီၣ်ဘါထီၣ်ကစၢ်ယွၤ တၢ်ရၤလီၤကျဲၤလီၤသ့ၣ်တဖၣ်န့ၣ် ခဲကဲလါ July 9 သီ သီ 10 11 သီ အဆၢကတီၢ်န့ၣ် ပဝဲသ့ၣ်အိၣ်ဒီးတၢ်မၤလိ ဒီးပသးအိၣ်စံးဘျုးစံးဖှိၣ် တၢ်အိၣ်ဖှိၣ်ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်လၢ သုသူၣ်အိၣ်သးအိၣ်တူၢ်လိာ် တၢ်မၤလိတဘျီညါအံၤန့ၣ်လီၤ. တၢ်လၢသးစၢ်တၢ်မၤလိန့ၣ် တနံၤတနံၤန့ၣ် 100, 400 အစှၤကတၢၢ်လီၤ. ပမ့ၢ်ကွၢ်က့ၤပ KBC USA ဝဲၤကျိၤသ့ၣ်တဖၣ် တၢ်မၤလိအကျါန့ၣ် တၢ်လၢသးစၢ်န့ၣ် ပှၤဟဲအါကတၢၢ်လီၤ. တရူးလၢ 500, 600 ခီဘၣ် ဆူ 500, 600 ဘၣ်ဆၣ်နံၣ်ဝဲဒုး ပတ့ၢ်ယၤဝဲ ပကလၢမ့ၢ်ပှၤကညီတစဲးလၢဒ်သိး တၢ်တူၢ်လိာ်အဂီၢ် ဒီးတၢ်ခဲလၢာ်ခဲဆ့ကဘၣ်လီၤဖီၣ်န့ၢ်အဂီၢ်န့ၣ် ပကသုးကျဲၤသ့သ့ဘၣ်ဘၣ်. အဃိန့ၣ်ဒီးသးစၢ်ဝဲၤကျိၤစ့ၢ်ကီး ခၢၣ်စးစ့ၢ်ကီး အဲၣ်ဒိးစံးဘျုးစံးဖှိၣ်ဘၣ်သုစ့ၢ်ကီးန့ၣ်လီၤ. ဒီးတတီၤဃီန့ၣ် ပ KBC USA ပူၤဒီး ordination procedure ပကိးလၢ ပာ်စု တၢ်တိာ်ကျဲၤတၢ်ရဲၣ်လီၤကျဲၤလီၤသ့ၣ်တဖၣ်, ဒီး KBC USA တၢ်ပာ်စုတၢ်ရဲၣ်လီၤကျဲၤလီၤန့ၣ်မ့ၢ်ဒၣ် denominational ordination process အဃိန့ၣ်ဒီး ပပှၤမၤသကိးတၢ်တဂၤလၢ ဘၣ်တၢ်သုးကျဲၤပာ်စုအီၤလၢပ KBC USA န့ၣ် ဘၣ်တၢ်ပာ်ပနီၣ်လၢ ABC မ့ၢ်ဂ့ၤ, SBC မ့ၢ်ဂ့ၤ, ဒီးလၢ ပှၤကညီဘျၢထံ ခရံာ် KKBC, TKBC ဒီး ထံကီၢ်သၢဘ့ၣ်တဘ့ၣ် ကညီဘျၢထံကရၢကရိသ့ၣ်တဖၣ်စ့ၢ်ကီး ပာ်ပနီၣ်ဒ်တၢ်ပာ်စုလၢ ဘၣ်တၢ်သုးကျဲၤအီၤလၢကရၢမိၢ်ပှၢ်အသိးလီၤ. အဃိန့ၣ်ဒီး ခဲအံၤစ့ၢ်ကီး ပသရၣ် တၢ်ဒိးပာ်စုတၢ်ခဲလၢာ်ခဲဆ့မ့ၢ်ဘၣ်လီၤဖီဒ်န့ၣ် မ့ၢ်ဒၣ် ပ KBC USA ကရၢမိၢ်ပှၢ်အပတီၢ်တၢ်ပာ်စုအဃိန့ၣ်ဒီး အိၣ်ဒီးအသုးသ့ၣ် အိၣ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဃိဒီး ပဝဲ KBC USA သရၣ်သမါဝဲၤကျိၤခၢၣ်စးဒီးပာ်စုကမံးတံာ်ခၢၣ်စး ပအဲၣ်ဒိးဒုးနဲၣ်ဖျါထီၣ် ဒီးတတီၤဃီန့ၣ် ပအဲၣ်ဒိးစံးဘျုးစံးဖှိၣ် ခိၣ်နၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးဒ်နီၢ်ဂၤဒဲးန့ၣ်တက့ၢ်. တချုးလဲၤဆူပတၢ်သံကွၢ်သံဒိးန့ၣ် ပအဲၣ်ဒိးသံကွၢ်သံဒိး ခဲကနံၣ် ဖုကၠီကသံကွၢ်သံဒိးကစီဒီး ပတၢ်အိၣ်ဖှိၣ်ဖိသ့ၣ်တဖၣ် ခဲလၢာ် သုဆၢတဲာ်သုသး လၢသရၣ်မ့ၢ်လွံၢ်အံၤ ကဒိးပာ်စုလီၤန့ၣ် သုဘၣ်သုသးခဲလၢာ်ကစီဒီဧါ. ဘၣ်ကစီဒီဧါ. မ့ၢ်တၢ်ဘျုးလီၤ. နၤလၢ ကစၢ်ယွၤတၢ်ဃုထၢ ဒီးကစၢ်ယွၤဆၢကတီၢ်ဒၣ်ဝဲလီၤ. ဒီးသရၣ်မုၣ်အီၤလဲၣ်, သရၣ်မုၣ်, သရၣ်ကဟံးန့ၢ်မူဒါ လၢဆီၣ်ထွဲမၤစၢၤကစီဒီ, မၤစၢၤ, ဖိခွါသ့ၣ်ဒီး ဖိခွါဒုးဧါ. မ့ၢ်ဖိခွါဒုးဧါစ့ၢ်ကီး, မ့ၢ်လၢ ပၢ်တဂၤအံၤ ဟံးန့ၢ်အါထီၣ်မူဒါအဂီၢ် ဒုးဆီၣ်ထွဲမၤစၢၤ, ဒီးပနာ်လၢ ယွၤအဘျုးအဖှိၣ်အဃိ တၢ်ခဲလၢာ်ကဘၣ်လီၤဘၣ်စးန့ၣ်လီၤ. အဃိဒီးခဲအံၤဆိကတၢၢ် ပှၤလၢ ကသံကွၢ်သံဒိး ကမ့ၢ်ဝဲဒၣ်ပဟ့ၣ်လီၤတၢ်ဆၢကတီၢ်ဆူဖုကၠီမ့ၢ်နီၤ, ဖုကၠီ သရၣ်ဝံသးစူၤ ဂဲၤဆၢထၢၣ်လီၤ. ဟါလၢအဂ့ၤကိးဂၤဒဲး, ပှၤလၢအဲၣ်လၢယွၤအမံၤကိးဂၤဒဲး, မ်ယွၤတၢ်ဆိၣ်ဂ့ၤဆူၣ်ထီၣ်ကလီၤဘၣ်သုလၢလၢပှဲၤပှဲၤ, တၢ်တိာ်ပာ်ခဲလၢာ်မ်ကဟဲဝဲလၢကစၢ်ယွၤ, ဒီးတၢ်ခဲလၢာ် ကလၢထီၣ်ပှဲၤထီၣ်ဝဲလၢတၢ်ဘၣ်ယွၤဒီးပှၤကညီသးတက့ၢ်. အဆိကတၢၢ်န့ၣ်ဒီး ယအဲၣ်ဒိးစံးဒ်န့ၣ်လီၤ. ခီဖျိလၢပဝဲ KBC USA ပာ်စူၢ်ကရၢကမံးတံာ် ဒ်ပဖီၣ်တ့ၢ်လံတၢ်မၤ စးထီၣ်သးလၢပကရၢကရိဒီး KBC USA ဒီးတုၤလၢမုၢ်မဆါတနံၤညါအံၤ ပဘၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး ပလဲၤကျဲဒီးပမၤသကိးဘၣ်လၢယွၤတၢ်ဆိၣ်ဂ့ၤပှၤဒီးမၤစၢၤပှၤအဃိဒီး တၢ်ကဲထီၣ်လိၣ်ထီၣ်ဝဲဒီး ပသ့ၣ်ညါလၢအိၣ်ဒီးလၤကပီၤသူၣ်က့ၣ်ဖိစံးဘျုးကစၢ်ယွၤ ခဲအံၤခီန့ၣ် ပတၢ်ဟဲတဘျီအံၤန့ၣ် ဒ်ဘၣ်ကွၢ်ပဒီပုၢ်ဝဲၢ်တၢ်အိၣ်ဖှိၣ်သ့ၣ်တဖၣ်တီၢ်လီၤဝဲတၢ်ဂ့ၢ်တၢ်ကျိၤန့ၣ် စးလၢ 2024, 25 န့ၣ် အိၣ်ဖးအံၤဘၣ်လံဒီး တၢ်ဆၢကတီၢ်ဟ့ၣ်သါပှၤလၢဒၣ် ခံခါဆၢကတီၢ်မုၢ်မဆါတနံၤညါအံၤ ဖဲတုၤစ့ၢ်ကီးလီၤ. ပတၢ်ဟဲတဘျီအံၤန့ၣ် ပဘၣ်ပဝဲကမံးတံာ်တဖၣ်အိၣ်လၢကီၢ်အမဲရကၤ အိၣ်လၢမုၢ်နုာ်တဂၤမုၢ်ထီၣ်တဂၤ, ဒီးပကဟံးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ်လၢ ပကထံၣ်လိာ်သးဒီးပကရဲၣ်ကျဲၤတၢ် မၤပှဲၤက့ၤဒ်တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ဆၢကတီၢ်တုၤအိၣ်ဃီပှၤ လၢပဒိးန့ၢ်ဘၣ်အဃိဒီး ပဟဲဘၣ်လီၤ. အဝဲပတၢ်လဲၤမ့ၢ်န့ၣ်ဖးဆူၣ်ကစိဒီးလီၤ. နာ်က့ဒီးယွၤအဘျုးအဖှိၣ်လီၤ. ဒီးပသ့ၣ်ညါလၢတၢ်အိၣ်ဖှိၣ်တဖုအံၤ ပကမၤဂၢၢ်မၤကျၢၤလၢအခီၣ်ထံးဖိတစဲးဖိလီၤနီၤ. တၢ်အိၣ်ဖှိၣ်တဖုအံၤန့ၣ် သုအိၣ်ဒီး သုတၢ်ရဲၣ်တၢ်ကျဲၤ လၢသုဃုထၢတ့ၢ်လံ သုခိၣ်နၢ်လၢအမ့ၢ် တၢ်အိၣ်ဖှိၣ်သရၣ် လၢကကဲထီၣ်တၢ်ခ့တၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢ သုဝဲတၢ်အိၣ်ဖှိၣ်ဒီတဖု လၢသုနာ်န့ၢ်အီၤ ဒီးသုပာ်လုၢ်ပာ်ပှ့ၤအီၤ ဒီးမၤသကိးတ့ၢ်လံတၢ်တဘျုးနံၣ်လံနီၤ. လၢအမဲာ်ညါန့ၣ် သုအိၣ်ဒီးတၢ်တိာ်ပာ် ဒီးတၢ်ရဲၣ်တၢ်ကျဲၤဆူညါလၢပတီၢ်ဝဲန့ၣ်မ့ၢ်ဒၣ် သုကဟ့ၣ်အါလီၤမူဒါ လၢကမ့ၢ်ဝဲဒၣ်သရၣ်ဒိးပာ်စု ဒီးမူဒါဖးဒိၣ် လၢ သုတၢ်ဘၣ်သူၣ်ဘၣ်သးအဖီခိၣ်လီၤ. အဃိဒီးလၢတၢ်ဂ့ၢ်အဖီခိၣ်န့ၣ် သုတၢ်အိၣ်ဖှိၣ်သုအိၣ်ဖှိၣ်ရိဖှိၣ်ဒီးဘၣ်သူၣ်ဘၣ်သး လီၤတံၢ်လီၤဆဲးဒီးသုဆၢတဲာ်သုသးလၢတၢ်ဂံၢ်ဖးဒိၣ်အံၤန့ၣ်, လီၤတံၢ်ကစီဒီ, သုသးသူၣ်မံသးမုာ် ကိးဒံကိးနီၢ်ဂၤဒဲးကစီဒီဧါ. လၢတၢ်ဂီၤစုဂီၤကီၢ်စုစုဒုတအိၣ်နီတမံၤဘၣ်နီၤ. သုဘၣ်သူၣ်ဘၣ်သးလီၤတံၢ်လီၤဘၣ်. မ့မ့ၢ်ဒီးသုဆၢတဲာ်သုသးလီၤတံၢ်ကစီဒီလၢ အဝဲသုသရၣ်ဝဲန့ၣ် သုပာ်လုၢ်ပာ်ပှ့ၤအီၤဒီး သုဟ့ၣ်အါထီၣ်မူဒါဒီး အဝဲကကဲထီၣ်ပှၤလုၢ်ဒိၣ်ပှ့ၤဒိၣ်တဂၤလၢ ခရံာ်တၢ်အိၣ်ဖှိၣ် ခဲလၢာ်အဂီၢ်လီၤနီၤ. တမ့ၢ်ထဲသုတၢ်အိၣ်ဖှိၣ်ဘၣ်. အဝဲန့ၣ်သု ဆၢတဲာ်သုသးလီၤတံၢ်လီၤနီၤ. ကဲ ဆၢတဲာ်သုသးလီၤတံၢ်အဃိဒီးပသးခုလီၤ. ခံမံၤတမံၤန့ၣ် သုဆၢတဲာ်သုသးဝံၤလံ, သုဟံးန့ၢ်မူဒါပူၤကစီဒီဧါလၢ သုသရၣ်အဂီၢ်န့ၣ်, လီၤတံၢ်ဧါ. တမ့ၢ်ထဲသရၣ်တဂၤဘၣ်ဒီး အိၣ်ဒီးဟံၣ်ဖိဃီဖိနီၤ. သုဝဲတၢ်အိၣ်ဖှိၣ်ဒီတဖုညါ သုဟံးန့ၢ်မူဒါလၢသုသရၣ်အဂီၢ် ဘူၣ်ကစီဒီလီၤ, လီၤတံၢ်ကစီဒီလီၤအဃိန့ၣ်ဒီး ပသးခုလီၤ. လီၤတံၢ်လီၤဘၣ်. ကဲ မ့မ့ၢ်ဒ်န့ၣ်ဒီး မူဒါတၢ်ဖံးတၢ်မၤမ့ၢ်န့ၣ် ပတဲလီၤဒိၣ်ဘၣ်နီၤ. အဝဲန့ၣ်သုသ့ၣ်ညါလၢာ်လံ ပတဲလၢၤဘၣ်. ခီဖျိလၢသုဝဲသုတၢ်ဆၢတဲာ်သုသးဒီး သုတၢ်ဘၣ်သူၣ်ဘၣ်သး, ဒီးသုဃ့သုသရၣ်လၢ ကဟံးန့ၢ်မူဒါဒီးအဝဲအၢၣ်လီၤတူၢ်လိာ်ဝဲအဃိဒီး ဘၣ်တၢ်ဆှၢထီၣ်ဆူ ကဝီၤ, ကဝီၤန့ၣ်ဒီး သမံသမိးသုဝံၤလီၤတံၢ်လီၤဆဲးဒီး အဝဲသ့ၣ်ကူၣ်သးဒီးဆှၢထီၣ်ဆူပဝဲဒၣ် ကမံးတံာ်အိၣ်ဒီး ပဟံးထီၣ်ဖီၣ်ထီၣ်က့ၤတၢ်ဂ့ၢ်တၢ်ကျိၤဝဲဒီး အနၣ်ရံၣ်ပာ်ဖိထဲတမံၤခဲလၢာ်နီၤ. သုဘၣ်ဝံသးစူၤဘၣ်လီၤနီၤမ့ၢ်ဧါ. သုခိၣ်ဝါဖးယံာ်လံနီၤ. တၢ်ဘျုးဒိၣ်မး, ဒီးသုနၢ်ပၢၢ်သ့လီၤ ဖဲအိၣ်လၢထံကီၢ်ဝဲန့ၣ် ပဘၣ်ဟံးန့ၢ်တၢ်ဆၢကတီၢ်နီၤ. အဝဲန့ၣ်ပနာ်လၢတၢ်ရဲၣ်တၢ်ကျဲၤန့ၣ် ဒီးကဝီၤခိၣ်စ့ၢ်ကီးဒီး အကဝီၤဖိန့ၣ်ဒီးမ့ၢ်ဒၣ်အဂံၢ်ဘါဒီး တၢ်မၤသကိးတၢ်န့ၣ် အဝဲသ့ၣ်ညါဝဲလီၤတံၢ်လီၤဆဲးအဃိ အဝဲအိၣ်လၢတၢ်သူၣ်အိၣ်သးလီၤတံၢ်လီၤဆဲးအဃိန့ၣ်ဒီး တၢ်ဂ့ၢ်ဟဲထီၣ်ဆူပအိၣ်ဒီးပဆၢတဲာ်အီၤဒီး ပဘၣ်သူၣ်ဘၣ်သးဒီးပဟဲလီၤ မၤဂၢၢ်မၤကျၢၤက့ၤလၢန့ၣ်လီၤ. ယဆိလၢပမၤတၢ်သံကွၢ်သံဒိးလီၤတံၢ်လီၤဆဲး အါအါဂီၢ်ဂီၢ်ပတမၤလၢၤဘၣ်. ပသ့ၣ်ညါလၢကဝီၤ ခိၣ်နၢ်သ့ၣ်တဖၣ် အုၣ်သးလၢသုဂီၢ်လံ, သုတၢ်အိၣ်ဖှိၣ်သး သုဆၢတဲာ်သုသးဒီး သုဟံးန့ၢ်မူဒါလီၤတံၢ်ဝံၤလံ, ဒီးဘၣ်တၢ်ဟဲမၤဂၢၢ်မၤကျၢၤက့ၤအီၤဒီး ဒ်အလီၢ်အိၣ်အသိးန့ၣ် ကအိၣ်ဒၣ်တၢ်သံကွၢ်တဆံးတက့ၢ်ဖိန့ၣ်လီၤ. ခံမံၤတမံၤန့ၣ်ကဲ သရၣ်အနီၢ်ကစၢ်ဒၣ်ဝဲ လၢနကဟံးန့ၢ်အါထီၣ်မူဒါ ဒီးနဟ့ၣ်လီၤနသးလၢ ပှၤအါဂၤအတၢ်ဘၣ်သး ပစံးဘၣ် ယွၤတၢ်ကတဲာ်ကတီၤတၢ်ဃုထၢနၤလီၤ. လၢတၢ်ဂ့ၢ်အဖီခိၣ်န့ၣ် မူဒါတၢ်ဖံးတၢ်မၤဝဲန့ၣ် မ့ၢ်ကစၢ်ယွၤ ပဘၣ်ထွဲလၢကစၢ်ယွၤနီၤ. နဆၢတဲာ်နသး ဒီးနခံကွၢ်စီကွၢ်နသး, ဒီးနနီၤဖးပဲာ်ဖးလီၤတံၢ်လီၤဆဲးလၢ နကဟံးန့ၢ်မူဒါ, နကဆၢတဲာ်နသးလၢတၢ်မၤတခါအံၤအဖီခိၣ်လီၤတံၢ်လီၤဆဲးလီၤ. နတကဒံကဒါလၢတၢ်နီတမံၤမူဘၣ်န့ၣ် နပာ်နသးဒ်လဲၣ်ဝဲလဲၣ်. တၢ်ဘျုးလီၤ. တၢ်သံကွၢ်ဖဲအက့ၢ်မး လၢထံဖိကၢၢ် ဝဲဒၣ်န့ၣ် ပဆၢတဲာ်သးလၢဘၣ်တၢ်ဃုထၢပှၤလၢတၢ်အိၣ်ဖှိၣ်သရၣ် ဒီးပသ့ၣ်ညါလီၤပသး ပတၢ်ကူၣ်ဘၣ်ကူၣ်သ့အကတီၢ်တီၢ်သ့ၣ်တဖၣ် တထီၣ်ဘးဘၣ်. ဘၣ်ဆၣ်နာ်က့န့ၣ် လၢ 99 လၢပနုာ်လီၤကၠိတဘျီဃီဒီး ပလံာ်စီဆှံကၠိအမါတိၢ်တဲအီၤလၢ ပှၤစံးတဲဝဲဒၣ်ဆၢတိၢ် 5 ဆၢဖိ 4 တုၤနဆိၣ်တၢ်ဒီးယၤဒီးမၤဒီနလုၢ်တက့ၢ်. ဘျီဒီး အဝဲန့ၣ်လၢတၢ်ဖံးတၢ်မၤ ပမၤတဆီတဆီ မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်လၢတၢ်နံၣ် 20 အတီၢ်ပူၤ ဘျီဒီးတုၤလီၤလၢပတၢ်နဲၣ်က့ၤလၢ တၢ်ကသူၣ်ထီၣ်ပှၤစံးထီၣ်ဖီခိၣ် တမ့ၢ်လၢပကစၢ်ဒၣ်ပူၤဝဲ ပမၢတၢ်အိၣ်ဖှိၣ်ခိၣ်နၢ်တၢ်အိၣ်ဖှိၣ်ဖိဘၣ်, တၢ်အိၣ်ဖှိၣ်ဖိတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကစၢ်ယွၤတိာ်ဘၣ်သးဒ်လဲၣ်ပတဲဘၣ်, နာ်က့န့ၣ် အဝဲ သံကွၢ်ပှၤ ဒီးသံကွၢ်ပှၤတဘျီခံဘျီဒီး အဝဲန့ၣ် ပအၢၣ်လီၤ ဒီးပတူၢ်လိာ်ဒီးဒ်န့ၣ်အသိး တုၤလၢတၢ်ရဲၣ်တၢ်ကျဲၤလၢဘျီဝဲန့ၣ် ပပာ်လီၤသးလၢ စးထီၣ်တနံၤအံၤဆူညါ မ့ၢ်ဘၣ်ကစၢ်ယွၤအသးဒီး ဘၣ်တ့ၢ်လံကစၢ်ယွၤအသးဒီး ဆူမဲာ်ညါစ့ၢ်ကီးန့ၣ် ပပာ်လီၤသးလၢ ပကလဲၤအီၤ တုၤလၢကတၢၢ်လီၤ. တၢ်ဘျုးဒိၣ်မး, အဝဲမ့ၢ်ပသရၣ်နီၢ်ကစၢ်ဒၣ်ဝဲဆၢတဲာ်သးဒီးပာ်ဖျါထီၣ်လံလၢ ယွၤဒီးပှၤကညီမဲာ်ညါလီၤတံၢ်လံ. ခံမံၤတမံၤန့ၣ် လၢတၢ်မၤဖးဒိၣ်ဝဲအဖီခိၣ်န့ၣ် မူဒါမ့ၢ်န့ၣ် တစှၤဘၣ်ဒီး မူဒါန့ၣ်ဖးဃၢညါလီၤ. ဘၣ်ဆၣ်နၤဒီးယၤပမ့ၢ်ဒၣ်ဟီၣ်ခိၣ်လီၤနီၤ, ပဘၣ်ကျဲးစၢးလီၤနီၤ. မူဒါတဖၣ်နမၤလိဘၣ်စၢၤလၢနခံန့ၣ် အါဒီးမူဒါလၢ မူဒါတဖၣ်အက့ၢ်အဂီၤသ့ၣ်တဖၣ်န့ၣ် အိၣ်အါမးဒီးမ့ၢ်တၢ်ဝံတၢ်ယိာ်လၢအဃၢမးလီၤ, ထူၣ်စုညါလၢအဃၢမးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပမ့ၢ်ဒၣ်ဟီၣ်ခိၣ်ဖိဂံၢ်စၢ်ဘါစၢ်ဘၣ်ကျဲးစၢးလီၤနီၤ. အဃိန့ၣ် မူဒါတဖၣ်အံၤအဖီခိၣ်န့ၣ် နဟံးန့ၢ်မူဒါလီၤတံၢ်လီၤဆဲး နကကျဲးစၢးအဂ့ၤကတၢၢ်လၢ မူဒါတဖၣ်အံၤအဖီခိၣ်န့ၣ် နတၢ်ပာ်သးဒ်လဲၣ်. မ့ၢ်တၢ်လီၤ, မူဒါနီၤလၢအလီၤဘၣ်ပှၤသ့ၣ်တဖၣ် ဖဲတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဖဲတၢ်သ့တၢ်လၢ် လၢအအိၣ်ဒီးပှၤသ့ၣ်တဖၣ် ပကရူၢ်ကျဲးစၢး ပမၤအဂ့ၤကတၢၢ် ဒီးဒ်ပမၤတ့ၢ်လီၤအပူၤကွံာ်အဂ့ၤကတၢၢ်အသိးဒီး အဝဲဆူတၢ်ဖီခိၣ်တကတီၢ်စ့ၢ်ကီး ပအၢၣ်လီၤလၢပကမၤအဂ့ၤကတၢၢ်လီၤ. တၢ်ဘျုးဒိၣ်မး, အဝဲန့ၣ်မ့ၢ် တၢ်ပာ်ဖျါထီၣ်သးလီၤတံၢ်လီၤဆဲး ဒီးပမၤဂၢၢ်မၤကျၢၤက့ၤလီၤမး. အဃိန့ၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤအတၢ်မၤန့ၣ် မ့ၢ်တၢ်မၤလၢအဒိၣ်ကတၢၢ်, အထီကတၢၢ်, အစီဆှံကတၢၢ်, ဒီးဟ့ၣ်ပှၤတၢ်သူၣ်မံသးမုာ်, တၢ်အုၣ်က့ၤခီၣ်က့ၤတၢ်မူထံလီၤ. တၢ်မၤဝဲအံၤန့ၣ် တမ့ၢ်ပှၤကညီအတၢ်မၤဘၣ်. ပတကြၢးသနာ်က့ ကစၢ်ယွၤသးအိၣ်သူပှၤဒ်ပတၢ်လၢ်ဖိအိၣ်အသိးဒီးဃုထၢပှၤလီၤ. နၤဂ့ၤယၤဂ့ၤနီၤ. အဃိဒီး ပနၢ်ဟူဘၣ်နတၢ်စံးဆၢ နတၢ်ပာ်သူၣ်ပာ်သးဒီး ပသးခုပသးမုာ်ဃုာ်ဒီးတၢ်အိၣ်ဖှိၣ်ဖိခဲလၢာ် တသးခုလၢ န့ၢ်ဘၣ်အသရၣ်ဒိၣ်ပှ့ၤဒိၣ်လၢ အတၢ်မုၢ်လၢ်ကွၢ်စိအပူၤန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်နၤလၢ ဒ်နမ့ၢ်ပှၤတဂၤလၢပာ်လီၤသးဒီး ကစၢ်ယွၤကဆိၣ်ဂ့ၤနၤ, ကသူနၤ, ကဒုးကူၣ်သ့နၤ, ဒီးနကဂဲၤဆၢထၢၣ်ဂၢၢ်ကျၢၤလၢခရံာ်တၢ်အိၣ်ဖှိၣ်ဒီးတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် မ့ၢ်ပတၢ်နာ်ဒီးပတၢ်မုၢ်လၢ်ဒီးပတၢ်ဟ့ၣ်ဂံၢ်ဘါနၤစ့ၢ်ကီးလီၤနီၤ. ကဲ, တၢ်ဘျုးဒိၣ်မး. ကဲ, ယအဲၣ်ဒိးသံကွၢ်နၤတဘီ ဘၣ်ဃးဒီး နဟံးန့ၢ်အါထီၣ်မူဒါ, နဆၢတဲာ်နသး ဒီးနဟံးန့ၢ်မူဒါ လီၤတံၢ်လီၤဆဲးတသ့ထဲသ့ လၢယွၤတၢ်မၤ လၢဘၣ်ထွဲဒီးသူၣ်ဝံၣ်သးကျိၤလီၤ. အဃိဒီးတၢ်မၤလၢနဟံးန့ၢ်အါထီၣ်မူဒါဝဲအံၤန့ၣ် မ့ၢ်ဝဲဒၣ်တၢ်ပာ်စု, တၢ်ပာ်ထီၣ်စုလၢနလိၤ, တၢ်ဟ့ၣ်လီၤနၤတၢ်စိတၢ်ကမီၤ, တၢ်ဟ့ၣ်လီၤနၤမူဒါ, တၢ်ဟ့ၣ်လီၤနၤခွဲးယာ် လၢနကဟံးထီၣ်ဖီၣ်ထီၣ် တၢ်န့ၢ်သါဝံၤလီၤ. အဃိန့ၣ် တၢ်ပာ်စုလၢနဟံးန့ၢ်တၢ်ပာ်စုန့ၣ် နနၢ်ပၢၢ်လၢ တၢ်ပာ်စုအခီပညီ ဒီးအသူးအသ့ၣ် ဒီးအတၢ်ဖံးတၢ်မၤန့ၣ် နနၢ်ပၢၢ်ဝဲဒ်လဲၣ်. အဝဲတၢ်ပာ်စုအခီပညီ ဒီးတၢ်ပာ်စုအသူးအသ့ၣ် ဒီးတၢ်ပာ်စုအစိကမီၤန့ၣ် ပသ့ၣ်ညါလီၤ. လၢအဝဲကစၢ်ယ့ၣ်ၡူးခရံာ်အစိၤ လၢစီၤပီလူးအစိၤစ့ၢ်ကီးန့ၣ် ပသ့ၣ်ညါလၢ အဝဲဒၣ်ဘါထုကဖၣ် ပာ်ထီၣ်ဝဲအစု, ပာ်ထီၣ်ဝဲအစု လၢပှၤတၢ်မၢဖိသ့ၣ်တဖၣ်အလိၤ လၢ ပတဲလဲၣ် လၢကအိၣ်ဒီးတၢ်စိတၢ်ကမီၤ လၢကမၤတၢ် လၢပှၤအါဂၤအဂီၢ်လၢတၢ်ဖိအဂီၢ် ဒ်န့ၣ်အသိးလၢစိၤ ဒီးဆၢကတီၢ်ခဲအံၤစ့ၢ်ကီး ပသ့ၣ်ညါလီၤ. တၢ်ပာ်စု အဝဲဒၣ်န့ၣ် တၢ်ပာ်စုန့ၣ် တမ့ၢ်တၢ်ယိယိဖိဘၣ်. အဝဲဒၣ်န့ၣ် ပကတဲလဲၣ် အဝဲဒၣ်မ့ၢ်ဒၣ်ပှၤလုၢ်တၢ်အဒိၣ် အဝဲဒၣ် ပကတဲလဲၣ် တၢ်ပာ်စုန့ၣ် အဝဲဒၣ်န့ၣ်လၢကစၢ်ယ့ၣ်ၡူးခရံာ်အစိၤ တၢ်လၢဘၣ်နီၤလၢ ကစၢ်ယွၤ နာ်က့န့ၣ် ပသ့ၣ်ညါလၢအသူဝဲ အဝဲဒၣ်လၢပှၤလုၢ်တၢ်ဒိၣ်လၢညါ ဒီးလီၤဂာ်ဒီးလၢကစၢ်ခရံာ်အစိၤလီၤဒီး လၢအမ့ၢ်ဝဲဒၣ် အဝဲ ကဲထီၣ်တၢ်မၢဖိ ကဲထီၣ်ယွၤအခ့အပှၤ မၤတၢ်သ့ၣ်တဖၣ်န့ၣ် အဝဲဒၣ်န့ၣ်ခံခါတခါ, ဒီးသၢခါတခါဒီး အဝဲဒၣ်လၢ တၢ်ပာ်စုစံးတၢ်န့ၣ် အဝဲဒၣ်န့ၣ် ပသ့ၣ်ညါခီဖျိလၢ ဒ်သိးလၢ တၢ်ဒုးအီၣ်ပူၤ တၢ်အိၣ်ဖှိၣ်သရၣ်ဒုးအီၣ်တသ့ဘၣ်, တၢ်ဒိးဘျၢထံ တၢ်အိၣ်ဖှိၣ်သရၣ်ဒိးဘျၢတသ့ဘၣ်, တၢ်ဖီပှၤကညီ တၢ်အိၣ်ဖှိၣ်သရၣ် မၤတသ့ဘၣ်. အဃိန့ၣ် ပသ့ၣ်ညါလၢ အဝဲဒၣ်န့ၣ် ပဝဲပနၢ်ပၢၢ်လၢ တၢ်တ့တၢ်ပျီမ့ၢ်ဂ့ၤ, တၢ်ဒိးစူၤဒိးဘျၢမ့ၢ်ဂ့ၤ, တၢ်အိၣ်ဖှိၣ်မ့ၢ်ဂ့ၤ, မ့ၢ်ဝဲဒၣ်တၢ်ပာ်စု သတးလၢပှၤပာ်ထီၣ်အစုလၢအလိၤတဂၤန့ၣ် ဟံးန့ၢ်ဝဲသ့, မ့မ့ၢ်လၢ သတးလၢပှၤတပာ်ထီၣ်အစုလၢအလိၤသ့ၣ်တဖၣ်န့ၣ် ဟံးန့ၢ်ဝဲတသ့ဘၣ်. အဒုလီၤ. အဝဲအံၤမ့ၢ်တၢ်စံးဆၢတဘီလၢ မူဒါဖးဒိၣ်အဖီခိၣ်န့ၣ်လီၤ. ပတၢ်ခုဒိၣ်မးလီၤ. လၢ တၢ်ဘၣ်သူၣ်ဘၣ်သး ဒီးတၢ်ရဲၣ်တၢ်ကျဲၤအိၣ်ထီၣ်ဝဲအံၤန့ၣ် ပနာ်လၢကမ့ၢ်ယွၤအတၢ်ဃုထၢနၤနီၢ်နီၢ်လီၤန့ၣ် နအၢၣ်လီၤဆီလီၤ. မ့ၢ် တၢ်ဘျုးဒိၣ်မး. လၢတၢ်န့ၣ်အဃိဒီး တမ့ၢ်လၢနဃ့န့ၢ်ဘၣ်နီၤ. ယအဲၣ်ဒိးပာ်စု တၢ်အိၣ်ဖှိၣ်သ့ၣ်ဧၢ, မၤန့ၢ်ယၤတဘီနဃ့ဧါ. နီတဘျီဘၣ်တၢ်န့ၣ်, တၢ်အိၣ်ဖှိၣ်သူၣ်က့သးပှၢ်ဃ့ယၤတဘျီလၢ်ဘၣ်, အဃ့ယၤတဘျီမးယအၢၣ်လီၤ, အခီၣ်ထံးတဘျီန့ၣ် ယတအၢၣ်လီၤဘၣ်, ခံဘျီယအၢၣ်လီၤ, လၢသၢဘျီဆူမဲာ်ညါဘၣ်အၢၣ်လီၤန့ၣ်, ဒီးအဝဲတဲယၤလဲၣ်နီၤ, နအၢၣ်လီၤတၢ်လၢနမၤယွၤတၢ်မၤ, ဒီးပှၤမၢယၤမးနတမၤဒီးယၤ, ဘျီဒီးပနီၣ်ဘၣ်ဝံၤလၢ ကလံၤစၢ်ယိၤမီထိၣ်တဲဝဲလၢတုၤနဆိၣ်လီၤယွၤမၤတီနက့ၤဘၣ်ဒီး ပအၢၣ်လီၤန့ၣ် အဝဲဂ့ၤလီၤ, တၢ်ဘျုးဒိၣ်မးလီၤ. ပနၢ်ဟူဘၣ် အဝဲမ့ၢ်ဒၣ် ကစၢ်ယွၤတၢ်ကိးနၤလီၤ. နၤဒီးယၤန့ၣ် ကမ့ၢ်ပှၤဂံၢ်စၢ်ဒီးပဘၣ်တဲဆၢဂ့ၤကၢ်လီၤနီၤ. တၢ်ဘျုးဒိၣ်မးလီၤ. ဆူညါတဘီလီၤ ယသံကွၢ်နၤ, နနာ်လၢလံာ်စီဆှံန့ၣ် မ့ၢ်ယွၤအကစၢ်တၢ်မ့ၢ်တၢ်တီ လုၢ်ဒိၣ်ပှ့ၤဒိၣ် အိၣ်ဒီးအစိကမီၤ လီၤတံၢ်လီၤဆဲးကစီဒီ မ့ၢ် ဟ့ၣ်အတၢ်အုၣ်သးလၢလံာ်စီဆှံ အတၢ်ကွဲး ခဲလၢာ်တတီၤတီၤလဲၣ်, ယွၤအကစၢ်အံၤမ့ၢ်တၢ်အိၣ်ဒီးအလုၢ်အပှ့ၤန့ၣ်, နနာ်န့ၣ် ထါစံးထီၣ်ပတြၢၤ 119 အဆၢဖိ 105, လုၢ်ထါန့ၣ်မ့မ့ၢ်အိၣ်ဒီးဖျၢၣ်လၢယခီအဂီၢ်ဒီးတၢ်ကွၢ်ဖျၢၣ်လၢကျဲအဂီၢ်, အဝဲန့ၣ်ပသ့ၣ်ညါလၢ ကစၢ်ယွၤအကလုၢ်ကထါန့ၣ်လၢ ပှၤကိးဂၤဒဲးအဂီၢ်မး, တမ့ၢ်ထဲယဂီၢ်ဘၣ်, အဝဲဒၣ်န့ၣ်မ့ၢ်ဝဲဒၣ် တဘျီတခီၣ်န့ၣ် ပတၢ်အိၣ်မူန့ၣ် ပဆိကမိၣ်သးလၢပမ့ၢ်ပှၤကန့ၣ် ပမ့ၢ်ဖးလံာ်စီဆှံလီၤန့ၣ် ပထံၣ်လီၤလၢပတၢ်ဂံၢ်စၢ်ဘါစၢ်, အဝဲဒၣ်မ့ၢ်ဝဲဒၣ်မဲာ်ထံကလၤလၢ ပှၤကိးဂၤဒဲးအဂီၢ်, ဒီး တဘျီတခီၣ်န့ၣ် ပတၢ်လဲၤကျဲန့ၣ် ပဆိကမိၣ်လၢပနီၢ်ကစၢ်န့ၣ် အဘၣ် နာ်က့န့ၣ် ပမ့ၢ်ကွၢ်လီၤလၢလံာ်စီဆှံန့ၣ် မ့ၢ်မဲာ်ထံ မ့မ့ၢ်အိၣ်ဒီးလၢအဝဲလ့ဒိၣ်တကျဲ, အဝဲဒၣ်န့ၣ် ကစၢ်ယွၤကလုၢ်ကထါန့ၣ် အိၣ်ဒီးအစိကမီၤ အိၣ်ဒီးကဟံးညီဖးဒိၣ်, ခံခါတခါန့ၣ် လံာ်ဧ့ၤဘြံၤ အဆၢဒိၣ် 4 အဆၢဖိ 12 စ့ၢ်ကီးန့ၣ် ယွၤကလုၢ်ကထါန့ၣ် အကနၣ်အ့ၣ်ဒ်သိးနးလၢအကနၣ်အ့ၣ်ခံကပၤလၢာ်, ဒီးတဘျီဃီန့ၣ် အဝဲဆဲးကျိးတၢ်န့ၣ်တုၤလၢပှၤသး, ဒီးတဘျီဃီန့ၣ် အဝဲနီၤဖးတၢ်ဂ့ၤတၢ်အၢအဆၢ ခဲလၢာ်ခဲဆ့, အဝဲဒၣ်ပသ့ၣ်ညါလၢယွၤကလုၢ်ကထါန့ၣ် အိၣ်ဒီးအစိကမီၤ, တကးဒံးစ့ၢ်ကီးဘၣ် တၢ်လၢယွၤကလုၢ်ကထါန့ၣ် တမ့ၢ်ထဲလၢ ပဖးအီၤဒီးကဲတၢ်ကတၢၢ်ဘၣ်နီၤ, တုၤဒၣ်လဲာ်လၢ ပမ့ၢ်တဲအဘျီဒီး အဝဲကလဲၤထီၣ်တကဲးနီၤ, အဝဲ ပအဲၣ်ဒိးတဲတကဲးဖိ, အကဲ ယသကိးလၢညါတဂၤန့ၣ် အကဲဝဲလဲၣ်နီၤ, အဝဲလဲၤကဲသုးဘျီဒီး ပှၤဟ့ၣ်လီၤလံာ်စီဆှံဝံၤလီၤတ့ၢ်လီၤဖဲအံၤ, တ့ၢ်လီၤဖဲအဆၢကတီၢ်ဘျီတုၤလၢအဝဲလဲၤတၢ်မဲာ်ညါန့ၣ် အသကိးသ့ၣ်တဖၣ်န့ၣ် ဘၣ်ဒိခဲလၢာ်ခဲဆ့နီၤ, မ့ၢ်တဲလၢလၢာ်န့ၣ် ဖဲအဝဲတဂၤတဘၣ်တၢ်နီတမံၤဘၣ်ဒီးလၢခံန့ၣ် အဝဲသ့ၣ်ညါဝဲလံာ်စီဆှံမ့ၢ်အိၣ်လၢသးလိၤအဃိန့ၣ် အဝဲဒၣ်န့ၣ်လံာ်စီဆှံန့ၣ် အိၣ်ဒီးစိကမီၤ တမ့ၢ်ထဲပှၤတဂၤအဂီၢ်ဘၣ် လၢပှၤကိးဂၤဒဲးအဂီၢ်, အဝဲဒၣ်န့ၣ် ပသ့ၣ်ညါလီၤတံၢ်လီၤဆဲးယၤန့ၣ်မးန့ၣ် တၢ်ဘျုးဒိၣ်မး, အဝဲအံၤန့ၣ်မ့ၢ်ဒၣ် နၤဒီးယၤပစုကဝဲၤလီၤနီၤ, ပစုကဝဲၤဝဲအံၤန့ၣ် ပကဘၣ်ကတဲာ်ကတီၤလီၤတံၢ်လီၤဆဲးလီၤ. နဖးဖျိပှဲၤဝီလံာ်စီဆှံ တီတီနၤလၢယွၤတခီအံၤနီတမံၤန့ၣ် သၢဝီ, သၢဝီလီၤ တဲလိၤလိၤလီၤ. တၢ်ဘျုးဒိၣ်မး, ကျဲးစၢးဂ့ၤတဲာ်တက့ၢ်, ဖျိလံနီၤ, ယသံကွၢ်နၤထဲလီၤတၢ်ဘျုး, ယဖျိနၤလံနီၤ. တၢ်ဘျုးလီၤ. ဆူမဲာ်ညါ ပှၤလၢကသံကွၢ်ဒၣ် ကသံကဒါဘၣ် ကဝီၤခိၣ် ဒီးဒုးချီဆၢကတီၢ် ဟါလၢဂ့ၤကိးဂၤဒဲး, အဝဲ ကဝီၤပှၤလၢဆူညါတဲသံကွၢ်ခံဖျၢၣ်လီၤမး ယအဲၣ်ဒိး သၢဖျၢၣ်, အမ့ၢ်တဲတတီၤလဲၣ် မ့ၢ်လၢခံတီၤလဲၣ်, ယဲန့ၣ် ခဲကနံၣ်န့ၣ် ပသ့ၣ်ညါလီၤ အဝဲမ့ၢ်ဝဲဒၣ်ပာ်စု အတၢ်ရဲၣ်တၢ်ကျဲၤ, ဒီးကကဲထီၣ်သရၣ်ဒိၣ်တဂၤ တၢ်အိၣ်ဖှိၣ်ပူၤ သရၣ်ပာ်စုတဂၤ, တၢ်လၢပာ်စု သရၣ်ပာ်စုတဂၤန့ၣ် ပြဿနာ ခဲကနၢ်ဟူဘၣ်အါမး, တၢ်လၢပိာ်ထွဲထီၣ်ခံပြဿနာ ခဲကနံၣ်တၢ်အံၤမ့ၢ်တၢ်သံကွၢ်မး မ့ၢ်ဝဲဒၣ် တၢ်ဃ့တၢ်အၢၣ်လီၤ, မ့ၢ်တၢ်သံကွၢ်လီၤ, ယသံကွၢ်တုၤလၢတၢ်အိၣ်ဖှိၣ်ပူၤ ယနၢ်ဟူဘၣ်ခဲအံၤခဲအံၤ တလီၢ်လီၢ်တလီၢ်လီၢ် တၢ်အိၣ်ဖှိၣ်ဒုးဘၣ်တပူၤတဲဝဲ ပာ်စုသရၣ်တဂၤကမၣ်ကၠီ, တအိၣ်လၢတၢ်အိၣ်ဖှိၣ်ပူၤနီတံၢ်ဒီး မၢသုချုးနီတံၢ် ဟးလဲၤလဲၤ, အဃိဒီးသုသရၣ်မ့ၢ်ပာ်စုခဲဂၤန့ၣ် သုကအဲၣ်ယၤသုသရၣ်ဟး, သုကဘၣ်တဲသုသရၣ်ပှၤကဖံးလၢကဘၣ်လဲၤ ဖျီအီၣ်တၢ်ဘျၢတၢ် လဲၤခူၣ်လီၤပှၤသံ ယဲန့ၣ်ဒိ ဒိဘျၢသံဒိအီၣ်ဘူၣ်, မ့ၢ်သုကတဲအါဒၣ်ကတၢၢ်အိၣ်ဖှိၣ်ဖိ အဝဲတၢ်အၢၣ်လီၤနီၤ သုအၢၣ်လီၤဝံၤလံခါ ယမ့ၢ်နၢ်ဟူလၢ အဝဲစ့ၢ်ကီးလၢတၢ်အိၣ်ဖှိၣ်န့ၣ် တအဲၣ်သရၣ်ဟး သရၣ်မ့ၢ်ဟးတဲအါမးမး အဝဲန့ၣ်မ့ၢ်နၢ်ဟူ သုအၢၣ်လီၤဝံၤနီၤ အဃိဒီးအဝဲန့ၣ် ပနၢ်ဟူခဲအံၤလီၤ တၢ်အိၣ်ဖှိၣ်တနီၤနီၤန့ၣ် တဲအါဒၣ်မး အဃိန့ၣ် အဝဲန့ၣ် တၢ်အိၣ်ဖှိၣ်ခဲအံၤ ပနၢ်ဟူလၢ သရၣ်ဒီး တၢ်ပှၤခဲလၢာ်မဲာ်ညါလၢ သုနၢ်ပၢၢ်သရၣ်နီၤ အဃိဒီး ပှၤန့ၣ်မ့ၢ်ပှၤသံကွၢ်ဝံၤလီၤ. ဒီးယအဲၣ်ဒိးသံကွၢ်လၢတၢ်ဖိသရၣ်အမါ တၢ်လၢတၢ်ဖိသရၣ်အမါန့ၣ် အဝဲဘၣ်ဆၢထၢၣ်သဃဲၤဒီးတၢ်အိၣ်ဖှိၣ် သရၣ် ဒီးသရၣ်ဒိၣ်ပာ်စု, သရၣ်ဖိတၢ်ဖိသရၣ်မါ သရၣ်ဒိၣ်ပာ်စုမါတနီၤတဲ, ပှၤအံၤနလဲၤအိၣ်လၢယံၤလၢဃီတကျၢၤ မ့ၢ်နတကျၢၤနတကျၢၤ, နဘၣ်ဝဲမ့ၢ်ပာ်စုန့ၣ် ကဘၣ်လဲၤတၢ်အိၣ်ဖှိၣ်လီၤ အဃိန့ၣ်မ့ၢ်နကတဲအါယၤ, တဲဘၣ်နီၤ နအၢၣ်လီၤလံနီၤ, မ့ၢ်နကတဲအါ တသ့လၢၤဘၣ်ဒီး, ကဲ, ပကလဲၤလၢတၢ်အၢၣ်လီၤ မ့ၢ်တၢ်သံကွၢ်ဘၣ်နီၤ, အဒိသရၣ်န့ၣ်န့ၣ် လၢညါခါန့ၣ် ပအိၣ်လၢပှီၤန့ၣ် အဝဲလဲၤအိၣ်ဖှိၣ်တမုာ်ဘၣ်, အတၢ်အိၣ်ဖှိၣ်တမုာ်ဘၣ်, အဝဲပှၤမ့ၢ်အိၣ်ဖှိၣ်န့ၣ် အဝဲတဲသုမၤဝံၤမ့ၢ်ဝံၤန့ၣ်ဝံၤလီၤ, တဲမး, အဃိဒီးအဝဲနာ်အီၤ, နာ်က့န့ၣ် ကကဲဘၣ်နမ့ၢ်ဟံးကါလၢမူဒါန့ၣ်, နကဘၣ်လဲၤလၢကဝီၤတၢ်အိၣ်ဖှိၣ်, နကဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ကွဲနၤဒီးမုၢ်နၤမုၢ်ဆါတဘၣ်လဲၣ်, အယံၤဂ့ၤဘိဂ့ၤတဘၣ်လဲၣ်, ဒီးတၢ်အိၣ်ဖှိၣ်လၢ ပမ့ၢ်နီၤ လၢ ကဒီးနဘၣ်မၤသကိးလၢ KBC USA, နကဘၣ်လဲၤထီၣ်သရၣ်သမါတၢ်မၤလိ, နကဘၣ်လဲၤနံၣ်ကတၢၢ်တၢ်အိၣ်ဖှိၣ်, ဘျီန့ၣ် နကဘၣ်က့ၤလၢကလူးပၢၤခရံာ်လၢဟီၣ်ခိၣ်ဒီဖျၢၣ်တၢ်အိၣ်ဖှိၣ်တဘျီ, အဃိန့ၣ် မ့ၢ်နကလဲၤဧါ, နကဟးကဲဧါ. ဒီးတခါဒီး အဝဲတၢ်ခွဲးတၢ်ယာ်မ့ၢ်တၢ်ဝဲလၢ ပဂ့ၢ်လိာ်ဝဲလဲၣ်, နအိၣ်ဆူၣ်အိၣ်ချ့ဒ်လဲၣ်, လၢခံတၢ်အိၣ်ဖှိၣ်မ့ၢ်ထံၣ်နၤမ့ၢ်ကိးကနၤ, ပကလဲၤတၢ်သံကွၢ်ဖိဘၣ်, တၢ်သံကွၢ်တဖျၢၣ်လၢအဝဲ ပတဲလံာ်ဝံၤလဲၢ်ပူၤန့ၣ် ပဃုလီၤဝဲန့ၣ် ပတဲလံာ်ဝံၤလဲၢ်ပူၤဒီး ပသံကွၢ်လံာ်ဝံၤလဲၢ်ပူၤ, ပတဲဝဲဒၣ်ဖဲအံၤန့ၣ် တၢ်သံကွၢ်ဖျၢၣ် ပသံကွၢ်သရၣ်ဖိခုၣ်ဝံၤဝဲန့ၣ်လီၤ, နာ်က့န့ၣ် တၢ်တဖျၢၣ်မ့ၢ်လၢခဲအံၤန့ၣ် ဘၣ်လၢခ့ခါဆၢကတီၢ်ခဲအံၤ တၢ်ဘံဘူယီၤသးတၢ်ပံးပူၤ, အဃိန့ၣ် တၢ်စူၢ်တၢ်နာ်သ့ၣ်တဖၣ် အဝဲဘံဘူယီၤကျိာ်သးအါမး အဃိန့ၣ် တဲဝဲဒၣ်ကွဲးလီၤဝဲဖဲအံၤမး ဘၣ်ဃးဒီးခရံာ်ဖိကရူၢ်ကရၢ, ခရံာ်ဖိကရူၢ်ကရၢအဂၤတဖၣ်န့ၣ်, ဒီးမ့ၢ်ဟဲလၢပတၢ်အိၣ်ဖှိၣ်ပူၤန့ၣ် ပမၤသကိးတၢ်ဂ့ၤဂၤတဂ့ၤဂၤ, သ့ဂၤတဂ့ၤဂၤ, အဝဲန့ၣ် နထံၣ်ဒ်လဲၣ်. မ့မ့ၢ်လၢအဂုၤအဂၤဒီး အဝဲကလဲၤတမံၤဒီး မ့မ့ၢ်လၢအဒိဟဲလၢပတၢ်အိၣ်ဖှိၣ်ပူၤဒီး ပဟ့ၣ်တၢ်ခွဲးတၢ်ယာ်လၢပကွဲးတၢ်ဘါမနုၤခါဒီး အဝဲပတဟ့ၣ်တၢ်ခွဲးတၢ်ယာ်ဘၣ်နီၤ, လၢအပူၤကွံာ်အိၣ်ဒီဒူၣ်ဒီး နာ်က့ အဝဲပတဟ့ၣ်တၢ်ခွဲးတၢ်ယာ်ဘၣ်နီၤ, ဘၣ်ဃးလၢတၢ်စံၣ်တဲၤတဲလီၤ ဒီးဟ့ၣ်ဂံၢ်ဟ့ၣ်ဘါယွၤဂီၢ်မုၢ်တၢ်တမံၤ, မ့မ့ၢ်လၢလၢရ့လိာ်မုာ်လိာ်ဒ်သိးလၢတၢ်ကျဲၤလၢတၢ်တခါဒီး အလဲၤမံဝဲ သ့လီၤ, social လူမှုရေးမှာ တၢ်ဝဲတဘၣ်အိၣ်လီၤယဲၢ်န့ၣ် နာ်က့သ့လီၤမး ဝဲန့ၣ်ဂ့ၤလီၤ, တၢ်လၢတၢ်အိၣ်ဖှိၣ်သရၣ်တဂၤ သရၣ်ဒိၣ်တဂၤနာ်က့ဒီး ကဘၣ်နၢ်ပၢၢ်ဝဲက့ၤ တၢ်ဘၣ်နီၤ, အဃိန့ၣ် နကၠီၤသူဟဲ ကၠီၤဝါဟဲ ပ့ၤပူၤပ့ၤလီပျၢ်လီၤခဲလၢာ်ဒီး အဆင်ပြေဘၣ်, အဃိန့ၣ်ဒီး အဝဲန့ၣ်တၢ် ယဲအံၤဒိးဖျၢလီၤမး, နဖျိလံ. တၢ်ဘျုးလီၤ. ဒီးဆူမဲာ်ညါ ပကသံကွၢ်တၢ်ဒီး ပရၢဒိၣ်စးထွဲလီၤ. အဆိကတၢၢ်ဒီး ပဆၢဂ့ၤဆၢဝါလိာ်သးဒ်ညီနုၢ်အသိး ဟါလၢအဂ့ၤကိးဂၤဒဲးလီၤ. ဟါလၢအဂ့ၤ. တၢ်ဘျုးဒိၣ်မးသ့အခိၣ်ပှၤ ဒီးပဝဲနာ်က့ဒီး ပဟါ ပဟါန့ၣ် ယဲလၢပဟါကျါန့ၣ် ယသးစၢ်ကတၢၢ်, နာ်က့န့ၣ် ပနဲၣ်ရွဲၣ်ခိၣ်ကျၢၢ် နီၣ်ကါဒီနၤ အိၣ်ဘူးသးဘၣ်, ဒီးတဲဒ်တဲမ့ၢ်နီၢ်စၢၤနာ်က့ ယကးဒီးပျၢ်ကဲဒံး, ကဲဒံး ကဲဒံးဒီး ပထံၣ်လၢအဝဲကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလီၤဆီ, တမ့ၢ်ခဲခဲအံၤဘၣ်လၢပစးထီၣ်ဖီလီၤ ပကရၢမိၢ်ပှၢ် KBCSA လၢအဝဲဒၣ် 2009 န့ၣ် အဝဲန့ၣ်ဘၣ်ဟးနီၣ်ကါန့ၣ် လၢတနံၤန့ၣ် စတဲန့ၢ်ဘျုးဘ့ၣ်ယဲၢ်ဘ့ၣ်ယၤ ပကွၢ် ဝဲမၤတံာ်တာ် ပပယူာ်ဃီတုၤခဲခဲအံၤတၢ်န့ၣ် ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလီၤဆီမး, အဝဲန့ၣ်အီၣ်သဲးသးလိာ်ဝဲန့ၣ် အဂံၢ်ဘါလီၤဆီယဲၢ်ဒ်တဘၣ်မးလီၤ. ဒ်လဲၣ်ဒ်လဲၣ်ဂ့ၤ ပတၢ်ဂံၢ်တၢ်ဘါဟဲလၢကစၢ်ယွၤလီၤ. ပသရၣ်သးဘိဒုး အဝဲဒၣ် ယတထံၣ်ဘူးအီၤကျီကျီအံၤဘၣ်ဒီး မ့ၢ်ယၤနာ်က့ဒီး ယတၢ်ဂံၢ်တၢ်ဘါစၢ်အိၣ်ယမး, ပှၤကညီန့ၣ်ထံၣ်ဂံၢ်နၤမဲာ်တကွၢ်ထံၣ်ဘၣ်ဖဲလဲၣ်နီတလၢၤဘၣ်. ဒီးအဝဲဒၣ်ဒ်ထဲမိၢ်ကနံၣ်ကတၢၢ်တၢ်အိၣ်ဖှိၣ်န့ၣ် အဝဲဒၣ်ဆၢတၢ်ဘါ ဒီးပကွဲမုာ်အီၤ ဒီးခဲအံၤတဘျီလီၤယထံၣ်ဘၣ်အီၤဖဲန့ၣ် တၢ်ဘျုးဒိၣ်မးလီၤ. ဒီးဟါညါအံၤခီဒီး အိၣ်ဒၣ်ပဟဲမၤအဂုၤမၤကျၢၤနီၤ confirmation လီၤ. တဖျိဘၣ်ဒ်ကအိၣ်ဘၣ်, ပှၤသးပှၢ်တဲဝဲဒဲအခိၣ်မ့ၢ်တဖျါ မ့ၢ်တၢ်တခါအံၤတဖျါဘၣ်, ပခိၣ်ဒီးတၢ်လီၤ. အဃိန့ၣ် လၢတနံၤညါအံၤ ပသရၣ်ခံဂၤန့ၣ် ပသရၣ်ဖိခုၣ် ဒီးပသ့ၣ်ညါလၢသုမ့ၢ်သရၣ်လၢအသးစၢ် ဒီးတၢ်ဆၢကတီၢ်အိၣ်အါမးလၢပကမၤဘၣ်ကစၢ်ယွၤတၢ်မၤအဃိဒီး ပသးခုဃုာ်ဒီးနၤ ဒီးဒ်ပခိၣ်ပနၢ် ဒီးပမိၢ်ပၢ်သ့ၣ်တဖၣ်ဆၢဂ့ၤဆၢဝါဒ်န့ၣ်အသိး, ပဟဲလၢပကီၢ်ခရံာ်စးတကးဘၣ်, ပကဝီၤပူၤအံၤ, ခိၣ်နၢ်ခရံာ်စးသ့ၣ်တဖၣ်မၤကျိၤမၤဒါအသး ဟဲဒီးဆၢဂ့ၤဆၢဝါနၤ, ပာ်လုၢ်ပာ်ပှ့ၤနၤ, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး မၤကျိၤမၤဒါသး, ပာ်ဃုာ်ဒီးမူခိၣ်ဘီမုၢ်ဖိသ့ၣ်တဖၣ်, သီၣ်ခံခံခိၣ်အိၣ်နာ်က့န့ၣ် အဝဲန့ၣ်လၢတၢ်ဟဲဘၣ်နၤ, ပာ်လုၢ်ပာ်ပှ့ၤနၤအဃိဒီး ပသးခုဃုာ်ဒီးနၤန့ၣ်လီၤ. န့ၣ်ဒီးလၢတၢ်သံကွၢ်တဖျၢၣ်ဖဲန့ၣ်န့ၣ် အဝဲ မ့ၢ်နနၢ်ဟူ ကစၢ်ယွၤအတၢ်ကိးနၤ ဒီးကဟ့ၣ်အါထီၣ်နၤမူဒါ လၢဟဲခီဖျိလၢနတၢ်အိၣ်ဖှိၣ်မ့ၢ်ဂ့ၤ, ကဝီၤမ့ၢ်ဂ့ၤ, ဒီးလၢကီၢ်မ့ၢ်ဂ့ၤတဘျီညါအံၤ, လၢနတူၢ်ဘၣ်ဒ်လဲၣ်, နထံၣ်ဘၣ်လၢနတၢ် နပလၢၢ်ဘၣ်လၢတၢ်ကိးတခါညါအံၤန့ၣ် နတူၢ်ဘၣ်ဒ်လဲၣ်. တၢ်ဘျုးလီၤ လၢတၢ်သံကွၢ်အဝဲအံၤ, နီၢ်ဒၣ်န့ၣ်လၢကစၢ်ယွၤတၢ်ကိးပှၤတခါအံၤန့ၣ် ဒ်ပတဲမူခိၣ်လၢအခီၣ်ထံးဘျီလံ, အဝဲဒၣ်န့ၣ် လၢ ပလဲၤထီၣ်လံာ်စီဆှံကၠိ, နာ်က့န့ၣ် ပတဆိကမိၣ်လၢ ပကမၤ တၢ်အိၣ်ဖှိၣ်တၢ်ဖံးတၢ်မၤဘၣ်, ပဆိကမိၣ်လၢပကမၤနၢ်ပၢၢ်အါထီၣ်ပသး, ဒီးပမ့ၢ်တဲလၢ အထီဂာ်န့ၣ်နီၤ, အဝဲလၢအခီၣ်ထံးန့ၣ် တမ့ၢ်တၢ်ကိးဘၣ်နီၤ, အကဲပထံၣ်ကၠိ, ပထံၣ်ဘၣ်လံာ်စီဆှံကၠိဖိသ့ၣ်တဖၣ်န့ၣ်နီၤ, မ့ၢ်တုၤလၢလါဒံၣ်စ့ဘၢၣ်န့ၣ် အဝဲဟးခဲဘ့, ဟးသူၣ်ဝံၣ်သးဆၢ, ဟးဘူၣ်ဟးဘါဟး အီၣ်ဘၣ်တၢ်ပကွၢ်မုာ်ဒိၣ်မးနီၤ, ဘျီတုၤလၢ အဝဲ ပအိၣ် 16 နံၣ် 19 နံၣ်ဖဲန့ၣ်ဘျီနီၤ, အဝဲဒၣ်န့ၣ် ပလဲၤထီၣ်နီၤ, ပလဲၤထီၣ်လၢဒီး ပမ့ၢ်တဲလၢအကုၢ်န့ၣ် ဖဲပလဲၤထီၣ်ကၠိ ခံနွံတနွံန့ၣ် အိၣ်စံၣ်ဖျိးဝဲလိၣ်တကဲလီၤနီၤ, ဒၣ်နဘၣ်ဂဲၤထၢၣ်လၢအဆၢကတီၢ် မံလၢအဆၢကတီၢ် အီၣ်လၢအဆၢကတီၢ်နီၤ, နာ်က့န့ၣ် ပကတဲလၢအကုၢ်န့ၣ် ပလဲၤခီဖျိ 3 နံၣ်နီၤ ဝံၤလီၤဒီး အဝဲဒၣ်န့ၣ် ပလဲၤခီဖျိဝံၤလီၤဒီးနီၤ ပဟးထီၣ် ဒီးပဟးထီၣ်ဘျီဒီး တုၤလၢပဖျိထီၣ်ဘျီဒီး တၢ်ဃုထၢပှၤနီၤ လၢပမၤ မၤခးတၢ် တၢ်ဖံးတၢ်မၤဖဲန့ၣ် 3 နံၣ်ဝံၤဒီး အဝဲန့ၣ်ပစးထီၣ်မၤလၢတၢ်ဖှိၣ်တၢ်မၤနီၤ, အဝဲဒၣ်န့ၣ် ပသ့ၣ်ညါလၢကစၢ်ယွၤတၢ်ကိးပှၤလီၤ. မ့မ့ၢ်လၢ တၢ်ကူၣ်ဘၣ်ကူၣ်သ့လၢနဘၣ်ဟီဒီး ပသ့ၣ်ညါလီၤ, မ့မ့ၢ်လၢကစၢ်ယွၤတၢ်ကိးပှၤန့ၣ် ပှၤသူပှၤတသ့ဘၣ်, နာ်က့န့ၣ် လၢကစၢ်ယွၤတၢ်ကိးပှၤန့ၣ် အဝဲဒၣ်န့ၣ် ကစၢ်ယွၤသူပှၤဒီးပလဲၤခီဖျိအီၤ, အဝဲဒၣ်န့ၣ် ပနာ်လၢကစၢ်ယွၤအတၢ်ကိးန့ၣ်မ့ၢ်နီၤ, အဝဲဒၣ်န့ၣ် ပမ့ၢ်သ့ၣ်နီၣ်ထီၣ်က့ၤလံာ်စီဆှံအခိၣ်ဒီး တၢ်ပ့ၤနီၣ်ကွံာ်ကဲးနီၤ, ဖဲစီၤပ့းတရူးနီၣ်ကစၢ်ဒၣ်ဝဲနီၤ ဖဲကဘီ အဝဲသ့ၣ်တဖၣ်ဒီးတကိးနီၤ မၤအီၣ်ညၣ်အဆၢကတီၢ်ခါန့ၣ် ကစၢ်ခရံာ်တဲအီၤလၢပိာ်အခံန့ၣ် အဝဲပာ်တီၢ်ဝဲဒၣ်ခဲလၢာ်ခဲဆ့ ကိးထီၣ်ကစၢ်ခရံာ်အခံနီၤ, အဝဲဒၣ်န့ၣ် အဝဲကစၢ်ခရံာ်ကိးအီၤ, မ့မ့ၢ်ဝဲဒၣ်ခါဒီး ပတထံၣ်လၢမဲာ်လၢၤဘၣ်နီၤ, ပထံၣ်လၢ ခီဖျိလၢ တၢ်နၢ်ဟူ ခီဖျိလၢတၢ်ဖးယွၤအကလုၢ်ကထါ ခီဖျိလၢသရၣ်သမါသ့ၣ်တဖၣ် လဲၤဝဲမၤဝဲအဃိဒီး ပထံၣ်ကန့ၣ်ဒီး အဝဲန့ၣ်ပသ့ၣ်ညါလၢကစၢ်ယွၤတၢ်ကိးဂၤန့ၣ် ပပလၢၢ်ဘၣ်လၢ အဝဲအိၣ်ဒီးအစိကမီၤ အိၣ်ဒီးကညီညီ လၢပတဲ ခဲလၢာ်ပတဲတသ့ဘၣ် အဝဲန့ၣ် မ့ၢ်တၢ်ဘၣ်သးမး မ့ၢ်တၢ်ဘျုးဒိၣ်မးလီၤ. အဝဲ တၢ်သံကွၢ်အံၤန့ၣ်မ့ၢ်ဒၣ်လၢ ဒုးဘၣ်ထွဲလၢတၢ်အိၣ်မူမး, ဘၣ်မနုၤတၢ်လၢကစၢ်ယွၤတၢ်ကိးပှၤဟီန့ၣ် ဒ်သိးဒီး ဃုထၢဒီးဝဲဒၣ်ပှၤလၢကကွဲးဝဲလံာ်စီဆှံကရၢနာ်က့န့ၣ် ပာ်ဃုာ်ဝဲဒၣ်ပှၤဖှီၣ်ဖိယာ်ဖိ ဝံပှၤဒိၣ်ပှၤဆံးနီၤ ကၠီၤလိာ်ကၠီၤပၤ အဃိန့ၣ် တုၤလၢကစၢ်ယွၤဃုထၢဒီးက့ၤပှၤ လၢပကမၤတၢ်ခ့တၢ်ပှၤဟီန့ၣ်န့ၣ် လဲၤဝဲဒ်သိးဒီးလၢ အဝဲဒၣ် ပှၤယူဒၤဖိ ပှၤအံၣ်စရ့လးဖိသ့ၣ်တဖၣ် တၢ်သိၣ်တၢ်ဘျၢလၢစီၤမိၤၡ့တၢ်သိၣ်တၢ်သီန့ၣ် ပှၤဝဲန့ၣ်ကဘၣ်ထီထဲန့ၣ် အဝဲဒၣ်တၢ်သံၣ်သူမီၤကျၢ်တအိၣ်ဘၣ် တမ့ၢ်ယါန့ၣ်ဘၣ်. အိၣ်က့ၤလၢတၢ်သးကညီၤ ပတဲလၢ grace အစိၤဖိသရၣ်နီၤ ကစၢ်ယွၤဃုထၢထီၣ်ပှၤန့ၣ် တကွၢ်ပှၤလၢ နီၢ်နီၢ်န့ၣ် ဒ်သိးယၤန့ၣ်န့ၣ် သရၣ်ဒိၣ်န့ၣ်န့ၣ် တဘၣ်ဘၣ်ကိးလၢသရၣ်ပာ်စုမး, ပမ့ၢ်သရၣ်ဒိၣ်န့ၣ် ကဘၣ်မ့ၢ်လၢပှၤဒိၣ်တၢ် ယတဲဒၣ်ထီထီမီမီ, ဒီးနာ်က့ယကွၢ်ဒီးယၤန့ၣ် ဆိကမိၣ်သး လဲၤဒၣ်ပှၤတဂၤဝဲတမးလီၤ, လၢသရၣ်ဒိၣ်န့ၣ် တကဲဘၣ်ဘၣ် တလူၤသးဘၣ်အါအါဘၣ်နီၤ, ပနၢ်ပနီၣ်တဖုၣ်တထီဘၣ် အိၣ်ဒၣ်ယိၤပ့ၣ်တဘျဲၣ်အဃိန့ၣ်ဒီး နာ်သက့န့ၣ် ကစၢ်ယွၤဃုထၢတၢ်ဖးနီၤ, လၢကစၢ်ယွၤတၢ်ဖံးတၢ်မၤအပူၤ, ဒီး နမံၤလၢန့ၢ်ဘၣ်ဝဲဒၣ်န့ၢ်လွံၢ်, ယကွၢ်လီၤကဒါက့ၤလီၤလီၤလးက့ၤနီၤ, န့ၢ်ဘၣ်ဖိခွါလွံၢ်ဂၤ, န့ၢ်ဘၣ်လွံၢ် မ့ၢ်ကိးသရၣ်န့ၢ်ယဲၢ်ဒီး ကန့ၢ်ဘၣ်ဖိခွါယဲၢ်ဂၤတဘီ, ပဆၣ်နာ်က့ဒီးလၢခံဒ်န့ၣ် ကကဲထီၣ်က့ၤ သရၣ်ဒိၣ်န့ၢ်ဃိးမး, ပှၤယကန့ၢ်ဘၣ်ဒဲးမုၢ်လွံၢ်ဂၤဒီး အဝဲမ့ၢ်လီၤတၢ်ဆံးဆံးဝါသ့ၣ်တဖၣ်ခဲလၢာ်လၢ ကစၢ်ယွၤကကတဲာ်ကတီၤတၢ်လၢနဂီၢ်ခါဆူညါ လၢနက မ်သုသးထီၣ် အါထီၣ်မၤပှဲၤအီၤခိၣ်ဒီးမၤနၢၤအီၤ, အဝဲမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤ လၢပကမၤသကိးဘၣ်တၢ်န့ၣ်လီၤ. ဒ် သုတၢ်အိၣ်ဖှိၣ်မီထိၣ်တဲလီၤနီၤ သုမ့ၢ်ယွၤပှၤမၤသကိးတၢ်အဃိဒီးခဲန့ၣ် we are very excited ပ member အါထီၣ်လၢဝဲဒၣ် ပၢ်စံးဘျုးလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. လၢခံကတၢၢ်တဘျီဃီန့ၣ်န့ၣ် ကဲပ ပှၤပာ်ထီၣ်တစုလၢပလိၤဝံၤလံ, ဒီးတုၤလၢပန့ၢ်ဘၣ်မူဒါဒ်သရၣ်ဒိၣ်တဂၤအပူၤဒီး သရၣ်ဒိၣ်အမူဒါသ့ၣ်တဖၣ်န့ၣ်မ့ၢ်တၢ်မနုၤလဲၣ်. သရၣ်ဒိၣ်အမူဒါန့ၣ်မ့ၢ်ဝဲ တၢ်ဆိၣ်ဂ့ၤပျၢ်, ဘၣ်ဒီးတၢ်ဒုးအီၣ်ဘူၣ်, တၢ်တိာ်ဘျၢဘၣ်ထံး, တၢ်စံးတၢ်ဖျီ, ဒီးလၢအဂုၤအဂၤ, လၢပှၤတဂၤဂၤ အိၣ်ဖဲန့ၣ်လီၤ. မ့မ့ၢ်လၢတၢ်ကိၢ်လီၤပှၤသံလီၤ ဘၣ်ဒီးတၢ်ကိၢ်တၢ်နံၤလီၤမနုၤလီၤ. တၢ်တခါန့ၣ်ဒီး ယဲယတဂၤလၢဒၣ် နမၤထဲသရၣ်ဒိၣ်ဒ်သိးအိၣ်လၢပဒူသဝီန့ၣ် တနံၣ်မးသရၣ်ဒိၣ်ကျဲတုၤလီၤဒီး နမ့ၢ်ကိးလၢသရၣ်ဒိၣ်မၤကိၢ်လီၤပှၤသံသ့, တၢ်လၢပှၤသံသ့န့ၣ် မ့ၢ်ဒီးသရၣ်ဒိၣ်သရၣ်ဒိၣ်ကျဲတုၤလီၤ. အဝဲန့ၣ် မ့မ့ၢ်ပအိၣ်သးဂ့ၤတၢ်သရၣ်ဒိၣ်အါမး, ဒ်သိးပကဝီၤနာ်က့ တုၤလၢတၢ်သံန့ၣ်ကဲဒီး ကိးတဂၤတချုး ကိးတဂၤတချုးန့ၣ် နမၤက့ၤနၤဟီ နမၤသ့လီၤ, နတၢ်ခွဲးတၢ်ယာ်အိၣ်လီၤ. အဝဲန့ၣ် ယဲဒၣ်မး ယမၤယဲလီၤ နာ်က့ခီဒုဒီး သ့ၣ်ညါဘၣ်ပ ခိၣ်နၢ်သရၣ်ကမံးတံာ်သးဟ့ၣ်ကူၣ်ပှၤယဲလၢဝဲဒၣ် ပကတဲအါတၢ်က့ၤ မ့ၢ်လၢယဲယအိၣ်လၢယဒူသဝီပူၤယတဲန့ၣ် တနံၣ်တဘျီမးသရၣ်ဒိၣ်လဲၤတတုၤလီၤ, ပှၤသံန့ၣ်အိၣ်ဒၣ်သရၣ်ကူၣ်လီၤ သးပှၢ်ကူၣ်လီၤသရၣ်ဝဲဒၣ်အဝဲန့ၣ်ခါန့ၣ်နီၤ, မ့ၢ်တၢ်ဘျုးဒိၣ်မး အဝဲန့ၣ်မ့ၢ်ဒၣ်မူဒါဖးဒိၣ်သ့ၣ်တဖၣ်လၢ ကစၢ်ယွၤဟ့ၣ်ပှၤ authority နီၤ authority လၢ ပကမၤသကိးတၢ်လၢ ဘီမုၢ်တၢ်သးခုကစီၣ်ဝဲန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးလီၤ. ဝံသးစူၤ ပဒိးတကတဲာ်ဒံးသရၣ်လီၤ. အကလံၤဆံးကတၢၢ်မး ယကသံကွၢ်ဒၣ်တမီၤဆံဘီ, ကထိလၢသံကွၢ်န့ၣ် ပှၤထံကီၢ်ယၤသရၣ်န့ၢ်လွံၢ်န့ၣ်မတၤလဲၣ်. ပမ့ၢ်ဟးတၢ်အိၣ်ဖှိၣ်တဘျီတဘျီ ယဲစ့ၢ်ကီး သရၣ်န့ၢ်လွံၢ်န့ၣ် နၢ်ဟူဃဲဃဲအံၤ လၢအပူၤကွံာ် 10 နံၣ် 7 နံၣ်ကတည်းက ယနၢ်ဟူ ဖဲတၢ်ပရၢဟဲထီၣ်ဆူ ခီဖျိလၢကဝီၤဆူကီၢ်န့ၣ် သရၣ်န့ၢ်လွံၢ် သရၣ်န့ၢ်လွံၢ် ယအဲၣ်ဒိးဆၢထံၣ်ဘၣ်. လၢခံကတၢၢ်န့ၣ် ယလဲၤသ့ၣ်ညါဘၣ်သရၣ်န့ၢ်လွံၢ်န့ၣ် မတၤလဲၣ်န့ၣ် ဖဲအပူၤကွံာ်တနံၤလီၤ. လၢသရၣ်ဒိၣ်ထူထူဝါ အတရိးန့ၣ် အဝဲန့ၣ် အဆိကတၢၢ်လီၤ ယထံၣ်ဘၣ်နၤလီၤ. ယထံၣ်ဘၣ်နၤလၢအဝဲ သရၣ်ဒိၣ်ပၢ်စံန့ၣ် ယထံၣ်ဘၣ်နၤ လၢနခါဝဲ နတသ့ၣ်ညါဘၣ်. မ့ၢ်တၢ်စံးလီၤ တဘျီဘျီဒီး ပှၤအါန့ၢ်အဝဲဒၣ် ပတသ့ၣ်ညါအီၤ အဃိဒီး ဒ်သိးမ့ၢ်ကဝီၤကူၣ်တဲအသိးလီၤ ပ KBC USA တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး ဆၢထံၣ်ဘၣ်နၤတဘျီဘၣ်တဘျီ ဒီး တဘျီဘျီန့ၣ် သရၣ်သ့ၣ်တဖၣ်ဟံးန့ၢ်မူဒါဝံၤဒီး မ့ၢ်ကသရၣ်တဲအသိးလီၤ. ထဲဘၣ်လဲၤဒုးအီၣ်ဘူၣ်ဧါ ဘၣ်လဲၤတၢ်ဖျီဧါန့ၣ် အိၣ်လၢသရိာ်ပူၤတသ့ချုးလၢၤဘၣ်. အဃိဒီးတၢ်အိၣ်ဖှိၣ်သးပှၢ်တနီၤတဲ ပမ့ၢ်တပာ်စၢၤဂ့ၤဒၣ်အဂီၢ်ဒီး အဃိဒီး သနာ်က့ဒီး တၢ်အိၣ်ဖှိၣ်နၢ်ပၢၢ်နၤလီၤ. တၢ်အိၣ်ဖှိၣ်နၢ်ပၢၢ်နၤ ဒ်သိးလၢအဝဲသ့ၣ်ကပျဲနၤ ဖဲတၢ်လီၢ်အိၣ်တမံၤလၢ်လၢ်န့ၣ် နကလဲၤ ဒီးပကထံၣ်ဘၣ် အါထီၣ်နၤလၢကီၢ်တၢ်အိၣ်ဖှိၣ် လၢတၢ်မၤသကိးတၢ် လၢယွၤတၢ်ဖံးတၢ်မၤအပူၤန့ၣ်လီၤ. ဒီး သရၣ်နဖျိထီၣ်လံာ်စီဆှံကၠိန့ၣ်ဖဲ ကၠိဖဲလဲၣ်သရၣ် လၢအဝဲ ဖဲန့ၣ်အဆၢကတီၢ်ဒီးကဲဃိၣ်လိာ်သရၣ်ကဝီၤလၢ စလါမ့ၢ်ခါခံတဲဝဲန့ၣ် သရၣ်ကၠိခိၣ်ကပီၤမှံ KKBC န့ၣ် ယတၢ်သံကွၢ်တခါန့ၣ် မ့ၢ်ဒၣ်ဒ်လီၤ. တၢ်လၢတၢ်အုၣ်က့ၤခီၣ်က့ၤ ပဒိးန့ၢ်အီၤသ့ထဲလၢခရံာ်တဂၤဘိန့ၣ် နနာ်အီၤဒီး နနၢ်ပၢၢ်အီၤဒ်လဲၣ်, တၢ်အုၣ်က့ၤခီၣ်က့ၤ အဝဲယိၤဟၣ်ဆၢဒိၣ် 3 ဆၢဖိ 16 တုၤဘၣ်လီၤပှၤလီၤ. ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤက့ၤဖိခွါအိၣ်တဂၤဃီ, ဒ်သိးပှၤလၢအစူၢ်က့ၤနာ်က့ၤအီၤတဂၤန့ၣ် တဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ဒ်စံးတၢ်အသိးလီၤ. တၢ်အုၣ်က့ၤခီၣ်က့ၤန့ၣ် ပသ့ၣ်ညါအီၤလိၤလိၤ လၢအဝဲကစၢ်ယ့ၣ်ၡူးခရံာ်လီၤ. လၢဟီၣ်ခိၣ်အမဲာ်ထံခိၣ်အံၤန့ၣ် အဝဲပကတဲလဲၣ်နီၤ ပှၤလၢအအိၣ်ဒီးစိကမီၤလၢကအိၣ်ဒီဒူၣ်ဒီထၢ နာ်က့န့ၣ် ပှၤလၢအအုၣ်က့ၤခီၣ်က့ၤပှၤတသ့န့ၣ် မ့ၢ်ဒၣ်တဲဘၣ်လၢ ကစၢ်ယွၤ ကစၢ်ယွၤဒီးကစၢ်ယ့ၣ်ၡူးခရံာ်ဒီးသးစီဆှံတဂၤဃီန့ၣ် မ့ၢ်ဒၣ်ပှၤသၢဂၤတဂၤဃီန့ၣ်လီၤ. တၢ်အုၣ်က့ၤခီၣ်က့ၤန့ၣ် ပဒိးန့ၢ်ဘၣ်အီၤသ့ဒၣ်ထဲလၢခရံာ်တဂၤလီၤ. အဃိန့ၣ် လံာ်စီဆှံပာ်ဖျါဖဲလံာ်မၤတၢ်အဆၢဒိၣ် 4 အဆၢဖိ 12 န့ၣ်, တၢ်ခဲလၢာ်လၢပှၤဟ့ၣ်ပှၤတၢ်အုၣ်က့ၤခီၣ်က့ၤသ့လၢဟီၣ်ခိၣ်မူခိၣ်န့ၣ် မ့ၢ်ဒၣ်ထဲကစၢ်ခရံာ်တဂၤလီၤ. အဃိဒီးတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး သုမ့ၢ်ကွၢ်က့ၤလၢလံာ်စီဆှံန့ၣ် သုကထံၣ်ဘၣ် ပှၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤသ့န့ၣ် မ့ၢ်ဒၣ်ထဲကစၢ်ခရံာ်တဂၤဧိၤလီၤ. ဒီးလၢလံာ်ဖံလံးပံးစ့ၢ်ကီးတဲဝဲဒၣ် Every tongue confess, every knee shall bow before Christ. ပှၤခဲလၢာ်ကဟဲတီၢ်လီၤလၢကစၢ်ခရံာ်အမဲာ်ညါလီၤ. အဃိဒီးကစၢ်ခရံာ်မ့ၢ်ကစၢ်လၢအိၣ်ဒီးစိကမီၤ, မ့ၢ်ကစၢ်လၢဟ့ၣ်ပှၤတၢ်အုၣ်က့ၤခီၣ်က့ၤထဲတဂၤဧိၤန့ၣ်လီၤ. ဒီးဆူမဲာ်ညါတမံၤ ဘၣ်ဃးဒီးခရံာ်တၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ်န့ၣ် နနၢ်ပၢၢ်အီၤဒ်လဲၣ်. ခရံာ်အတၢ်အိၣ်ဖှိၣ်န့ၣ် ယဲယနၢ်ပၢၢ်အီၤလၢ ပှၤလၢအစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ် ပာ်ဖှိၣ်ထီၣ်သးဒီး အဝဲန့ၣ်အိၣ်သကိးဘါသကိး စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ဒီတဘျီဃီဒီး ပမ့ၢ်ကွၢ်လၢနီၢ်ခိတကပၤန့ၣ် အဝဲ တၢ်လၢခရံာ်အတၢ်အိၣ်ဖှိၣ်န့ၣ် ပသ့ၣ်ညါလီၤ. အဝဲဒၣ်န့ၣ် မ့ၢ်ဝဲဒၣ် တၢ်လၢအပၢၤဖှိၣ်က့ၤပှၤကညီသ့ၣ်တဖၣ်, အဝဲဒီတဘျီဃီဒီး ပှၤလၢအဟဲဘူၣ်ထီၣ်ဘါယွၤ ဆူၣ်သ့ၣ်တဖၣ်န့ၣ် ပသ့ၣ်ညါလၢတၢ်အိၣ်မူစ့ၢ်ကီး အသူၣ်အသးစ့ၢ်ကီး န့ၣ်အဝဲ ကစၢ်ယွၤ မၤတၢ်လၢအပူၤဒိၣ်တက့ၢ်. ဒီးတဘျီဃီဒီး တၢ်လၢတၢ်အိၣ်ဖှိၣ်န့ၣ် အဝဲဒၣ်မ့ၢ်ဒၣ်ကစၢ်ယွၤအတၢ်အိၣ်ဖှိၣ်, ဒီးယဲယနၢ်ပၢၢ်လၢ တၢ်လၢတၢ်အိၣ်ဖှိၣ်န့ၣ် အဝဲဒၣ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံအပူၤစ့ၢ်ကီး လံာ်စီဆှံအိၣ်တဖုတီၤ, ယဲဒၣ်က့ၤအခိၣ်တဘၣ်လၢၤဘၣ်, မ့ၢ်ကွၢ်လီၤပဝဲနီတဘျီဘျီ ကဘျီနီၣ်ဘၣ်လၢၤဘၣ်. အဃိဒီးအဝဲဒၣ်န့ၣ် ပသ့ၣ်ညါလီၤ အဝဲဒၣ်န့ၣ်မ့ၢ်ဝဲဒၣ် ယွၤပာ်ဖှိၣ်ပှၤ လၢပကမ့ၢ်ဒီးတၢ်အိၣ်ဖှိၣ်, ဒီးပကဲထီၣ်တၢ်အိၣ်ဖှိၣ်ဖိ ဟံၣ်ဖိဃီဖိဒူၣ်ဖိထၢဖိလီၤန့ၣ် အဝဲန့ၣ်ဒ် အဝဲ ပတၢ်အိၣ်ဖှိၣ်မီထိၣ်တဲအီၤလီၤ ပမ့ၢ်ယွၤပှၤမၤသကိးတၢ်ဖိဘၣ်က့ၤ တၢ်လၢတၢ်အိၣ်ဖှိၣ်န့ၣ် အဝဲဒၣ်န့ၣ်လၢပဘျၢထံ ပလံာ်အိၣ်သးခုချၢဃံတထံၣ်တဲဝဲဒၣ်လၢ ပသုတဟးဆှဲးတၢ်အိၣ်ဖှိၣ်လိၣ်ခိၣ်တဂ့ၤနီၤ, ပဝဲတနီၤနီၤလၢပဘျၢထံဝံၤလံ နာ်က့ပတၢ်အိၣ်ဖှိၣ်ခဲအံၤနီၤ ပမ့ၢ်လဲၤလၢတၢ်လီၢ်လၢအဂၤဃီဒီး တမ့ၢ်တၢ်အိၣ်ဖှိၣ်ဘၣ် ပတဲယၤန့ၣ် တမ့ၢ်ဘၣ်နီၤ, အဝဲဒၣ်န့ၣ် ပဝဲလၢပကဲထီၣ်တၢ်အိၣ်ဖှိၣ်ဖိကိးဂၤဒဲးန့ၣ် ပလဲၤဖဲလဲၣ်တကး တၢ်အိၣ်ဖှိၣ်ဖဲလဲၣ်တဖုန့ၣ် မ့ၢ်ဒၣ်ပတၢ်အိၣ်ဖှိၣ်ဒီးနၢ်ပၢၢ်န့ၣ်လီၤ. ခရံာ်တၢ်အိၣ်ဖှိၣ်, တၢ်ဘျုးလၢလၢတၢ်တဲလီၤ တၢ်အိၣ်ဖှိၣ်န့ၣ် တမ့ၢ်ထဲ Owensboro တခါဘၣ်, ဒီးတၢ်အိၣ်ဖှိၣ်ခဲလၢာ်န့ၣ်မ့ၢ်ခရံာ်တၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်ခဲလၢာ်အခိၣ်န့ၣ် မ့ၢ်ဒၣ်ခရံာ်လီၤ. အဃိဒီး ခရံာ်မ့ၢ်တၢ်အိၣ်ဖှိၣ်ခဲလၢာ်အခိၣ်, ဒီးလၢတၢ်အိၣ်ဖှိၣ်အပူၤန့ၣ် အိၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ် ဒ်စုအသိး ခီၣ်အသိး လၢနၤအသိး မဲာ်ချံအသိး ပဘၣ်မၤသကိးတၢ်လီၤ. ထဲသရၣ်တဂၤန့ၣ် မၤတသ့ဘၣ်. အဃိဒီး ခရံာ်တၢ်အိၣ်ဖှိၣ်န့ၣ် မ့ၢ်ကစၢ်ခရံာ်မ့ၢ်ပခိၣ်, ဒီးပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤမၤသကိးတၢ် လၢယွၤတၢ်ဖံးတၢ်မၤအပူၤလီၤ. အဃိဒီးပနာ်လၢ ပကနၢ်ပၢၢ်သကိးခရံာ်တၢ်အိၣ်ဖှိၣ်, ဒီးပကအဲၣ်ခရံာ်တၢ်အိၣ်ဖှိၣ်, ဒီးပကမၤသကိးတၢ်လၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ဆီၣ်ထွဲလိာ်သး, ဒီးပနာ်လၢယွၤအမံၤကဘၣ်တၢ်စံးထီၣ်ပတြၢၤ လၢတၢ်ခဲလၢာ်အဃိန့ၣ်လီၤ. ဆိကမိၣ်တၢ်သံကွၢ်သံဒိဒိကိးဂၤထဲလီၤ. သရၣ်စံၣ်နီၤတ့လံ, ဒီးပဝဲပှၤလၢသံကွၢ်သံဒိတၢ်သ့ၣ်တဖၣ် ဘၣ်ဃးဒီးတၢ်စံးဆၢတၢ်သံကွၢ်သ့ၣ်တဖၣ်န့ၣ် ပဘၣ်ပသးဒ်လဲၣ်, ပမံသူၣ်မံသးကစီဒီကီၢ်ခိၣ်, မံသူၣ်မံသးလီၤ, သရၣ်သ့ၣ်, အိၣ်က့ၤလီၤဘၣ်, အဃိဒီး မ့ၢ် နာ်လၢသရၣ်စ့ၢ်ကီး ဖဲတသ့ဖဲအသ့ ဂုာ်ကျဲးစၢးဝဲ စံးဆၢဝဲအဂ့ၤကတၢၢ်, ဒီးပနာ်လၢ ကမၤဝဲအဂ့ၤကတၢၢ်လၢယွၤတၢ်ဖံးတၢ်မၤဖဲတၢ်ဟ့ၣ်အါထီၣ်အီၤ မူဒါ လၢယွၤအဘီအမုၢ်အဂီၢ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ဘၣ်တဲန့ၣ် ပသူၣ်မံသးမံ လၢသရၣ်တၢ်စံးဆၢ, ဒီးပနာ်လၢ တၢ်ခဲလၢာ်ကဘၣ်လီၤဘၣ်စး ဆူမဲာ်ညါလၢတၢ်ရဲၣ်တၢ်ကျဲၤတမံၤဘၣ်တမံၤအဂီၢ်န့ၣ်လီၤ. အဃိဒီးတၢ်အိၣ်သံကွၢ် တၢ်အိၣ်ဖှိၣ်မ့ၢ်ဂ့ၤ သရၣ်မ့ၢ်ဂ့ၤ ပဘၣ်သူၣ်ဘၣ်သးလံ တၢ်ရဲၣ်တၢ်ကျဲၤဆူမဲာ်ညါ လၢတၢ်ဒိးပာ်စုတၢ်ဟ့ၣ်အါထီၣ်မူဒါန့ၣ် သုအိၣ်ဒီးသုတၢ်ရဲၣ်တၢ်ကျဲၤ မုၢ်နံၤမုၢ်သီ တမံၤမံၤလၢသု ဘၣ်သူၣ်ဘၣ်သးအိၣ်ဧါ. အဲၣ်ဒိးမၤစံးလၢ ကမၤကဂၤ ဆူမဲာ်ညါတနံၤဧါ ခံနံၤဧါ စံးဒ်လဲၣ်မးနီၤ, တၢ်ဆိကမိၣ်အိၣ်ဒံးဧါ, တၢ်တူၢ်သူၣ်ဘၣ်သးအိၣ်ပာ်စၢၤဧါ. တအိၣ်ဘၣ်, အိၣ်ဒၣ်တၢ် မုၢ်နံၤမုၢ်သီတၢ်ဆၢကတီၢ်ခီဒုး ယနၢ်ပၢၢ်လၢပကီၢ်ဘၣ်ဆံမ့ၢ်တံၢ်မ့ၢ်ဂ့ၤ, ပဝဲခိၣ်နၢ်မ့ၢ်ဂ့ၤ, ဒီးပဝဲတၢ်အိၣ်ဖှိၣ်ဖဲအံၤမ့ၢ်ဂ့ၤ, ပနၢ်ဟူဆိပာ်အီၤဒီးပသ့ၣ်ညါဆိပာ်တၢ်တကးဆိပာ်အီၤဒ်ဒီး အကမ့ၢ်ဒၣ်ဖဲ ပကတဲတ့ၢ်မး 2026 လါယူၤလံ, ခီပညီပကတဲတ့ၢ်မး ပကတဲတ့ၢ်မးလၢကးတံာ်လိာ်သးဖဲ ကီၢ်သးစၢ်တၢ်မၤလိဝံၤအကတီၢ်န့ၣ်လီၤ. ပကတဲတ့ၢ်မးမ့မ့ၢ်ကီၢ်သးစၢ်တၢ်မၤလိကမ့မ့ၢ်ဝဲ ဖဲသီလဲၣ် 9 သီ သီ 10 ဧါ, 12 ဧါ, 12 ဖဲန့ၣ် အခီပညီပကတဲတ့ၢ်မးကီၢ်သးစၢ်တၢ်မၤလိဝံၤဒီး စးထီၣ်လိာ်သးဆဲးလိာ်သးန့ၣ်တဘျီဃီလီၤ. မုၢ်နံၤမုၢ်သီဝဲန့ၣ်လီၤ. မုၢ်နံၤန့ၣ် တၢ်စၢ်တၢ်မၤလိန့ၣ် ကမ့ၢ် 9 သီ သီ 11 သီန့ၣ်လီၤ. လါယူၤလံ, လါယူၤလံ. အဃိဒီး တၢ်စၢ်တၢ်မၤလိ အဃိဒီး မ့ၢ်န့ၣ်လၢတၢ်ဒိးပာ်စုအီၤလၢ ပတယာ်လၢကမ့ၢ်ဝဲဒၣ် ယူၤလံ 12 သီ, မ့ၢ်မ့ၢ်, 12 သီန့ၣ်, ယူၤလံ 12 သီ, လၢချံစရၣ်ဘၣ်န့ၣ်, ယူၤလံ 12 သီ. တၢ်န့ၣ်သရၣ်သ့ၣ်တဖၣ်န့ၣ် အိၣ်လၢမုၢ်ထီၣ်တဂၤလၢမုၢ်တဂၤလၢ ဆၣ်ကဆီတဂၤဒီး ပဘၣ်သုးကျဲၤဒီး တနီၤနီၤအဝဲသ့ၣ်အတၢ်လဲၤတၢ်က့ၤအိၣ်ဒီး ပဘၣ်ညံလီၤပသးတစဲးဖိမ့ၢ်နီၤ. တၢ်ခီဘၣ်လီၤ. ဘၣ်သးလၢတၢ်ရဲၣ်တၢ်ကျဲၤကအိၣ်ဘၣ်စ့ၢ်မ့ၢ်နီၤ. န့ၣ်ဒုးပတကီၢ်ခံဂၤလၢလီၤတံၢ်လံ သရၣ်သမါကရၢပှၤနဲၣ်တၢ်စ့ၢ်ကီးကချုး, ဒီးသရၣ်သမါပှၤပၢၢ်လီၤစ့ၢ်ကီးကချုး, ဒီးကဝီၤခိၣ်နၢ်သ့ၣ်တဖၣ်စ့ၢ်ကီး ကချုး, ဘၣ်ချုးမၤဒၣ်နၤလီၤ. အဃိန့ၣ်ဒီး တၢ်လၢ လါယူၤလံ 12 သီ အနၣ်ရံၣ်အီၤန့ၣ် ကကမၤဒီး ပကတၢၣ်ပီၣ်လီၤမ့ၢ်နီၤ, ဆိကမိၣ်တၢ်အိၣ်ဖှိၣ်မံၤကျဲဒံးဘၣ်ဒီး မ့ၢ်တၢ် အနၣ်ရံၣ်, နၣ်ရံၣ်န့ၣ် ပှၤပကမၤလီၤတံၢ် အခဲကသ့ဧါ. ပှၤဘၣ်မ့ၢ်တၢ်ယွၤပှဲၤနၣ်ရံၣ်န့ၣ် အဝဲ မ့မ့ၢ်ဂ့ၤဘၣ်လၢတၢ်ဆၢကတီၢ်နၣ်ရံၣ်ဘၣ်ဒီး ပဆိကမိၣ်တၢ်လၢ အဒိ ကဘၣ်လၢ 2 နၣ်ရံၣ်န့ၣ်မး ဒ်ယၤန့ၣ် အဒိန့ၣ် မ့မ့ၢ်လၢ တၢ်အိၣ်ဘှံးနံၤလီၤဘၣ်. အဝဲန့ၣ်ခီန့ၣ် တမ့ၢ်လၢသုကမၤဘၣ်တၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်န့ၣ် အါဘျီဘၣ်. နကမၤဘၣ်တၢ်တဘျီလီၤ. နကမၤဘၣ်တဘျီအဃိန့ၣ်ဒီး မၤအီၤ ပကမၤအီၤအါယၤပါယၤလီၤတံၢ်လီၤဆဲးဒီး ပအိၣ်ဒီးတၢ်ချုးဆၢချုးတီၢ်အဂီၢ်န့ၣ် အိၣ်ဘှံးနံၤဒီး သုမ့ၢ်မၤလၢအနၣ်ရံၣ် 10, 11 နၣ်ရံၣ်စ့ၢ်ကီး ဘၣ်သ့ၣ်သ့ၣ်န့ၣ် တၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ပဝဲတနီၤန့ၣ် ပက့ၤကဒါက့ၤသ့မး. မၤလၢဟါခီ 2 နၣ်ရံၣ်ဒီးတုၤလၢမုၢ်ဟါမၤသး တမ့ၢ်ဖဲဘၣ်ဒီး အဝဲန့ၣ်ကီန့ၣ် လၢမၤတဘၣ်န့ၣ်ကွၢ်လၢ ပမ့ၢ်မၤန့ၣ် တမ့ၢ်လၢသရိာ်အဂၤတဖျၢၣ် ဒ်န့ၣ်ဘၣ်. လၢပလၤဝါကၠိဘါယွၤဘၣ်တအိၣ် မ့ၢ်မ့ၢ်မ့ၢ် နၢ်ပၢၢ်လံ. အဃိဒီး ဘၣ်သ့ၣ်သ့ၣ်န့ၣ် ကမ့ၢ်ဒၣ်လၢ 2 နၣ်ရံၣ်န့ၣ်လီၤ. ပကမၤလီၤတံၢ်ညါဝဲ ကဘၣ်ဖဲ 1 နၣ်ရံၣ်တခီန့ၣ်, 1 နၣ်ရံၣ်တခီ 2 နၣ်ရံၣ်ဘၣ်ဆၢဖိန့ၣ်လီၤ. မ့ၢ်ပက့ၤပနၢ်ပၢၢ်လံ. အဃိဒီး 12 သီဟါ ပှၤန့ၣ်ဒုးတၢ်အိၣ်ဖှိၣ် ကတဲလီၤတံၢ်က့ၤပာ်နၣ်ရံၣ် 1 နၣ်ရံၣ်တခီ ပာ် 2 နၣ်ရံၣ်ဧါ, အဝဲန့ၣ်ဖဲန့ၣ် ကိးကးမ့ၢ်ဝံၤန့ၣ် ယဲယကဆူ ကလဲၤထံၣ်လိာ်သရၣ် Pastor Danny မ့ၢ်နီၤ. အဃိန့ၣ်ဒီးဖဲန့ၣ် ပကသံကွၢ်လီၤတံၢ်တၢ်ဆၢ တီၢ်ဝံၤဒီး ပကဒုးသ့ၣ်ညါက့ၤခိၣ်နၢ်သ့ၣ်တဖၣ် တၢ်ဆၢကတီၢ်ဒုးဘၣ်လီၤဘၣ်စးဘီ ဆိကမိၣ်ဒီး ဝံၤဒီးဃုာ်ဒီး ဘၣ်ဃးဒီးတၢ်ရဲၣ်တၢ်ကျဲၤ သရၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် အဲၣ်ဒိးဃုထၢထီၣ်ပှၤလၢ ကဟ့ၣ်တၢ်ကစီၣ် ပှၤသိၣ်လိသီလၢတၢ်အိၣ်ဖှိၣ် သိၣ်လိသီလၢသရၣ် တၢ်အိၣ်ဖှိၣ်ကဃုထၢဧါ မ့မ့ၢ်တခီပဝဲ ကီၢ်သရၣ်သမါ ပာ်ဆူကမံးတံာ်ကဘၣ်ဃုထၢဧါ. မ့ၢ်တၢ်တခါန့ၣ်ဒုး ပမ့ၢ်လီၤလၢမိၢ်ပၢ် ပတဲန့ၣ်မး ပာ်ဆူကမံးတံာ်သ့ၣ်တဖၣ် ဒီး အိၣ်တကိးတဲဝဲဒၣ်ဒီးကဝီၤခိၣ်နၢ်သ့ၣ်တဖၣ် အိၣ်လၢစုဆူလီၤမး တဝဲတၢ်အိၣ်ဖှိၣ်ဒုးပကစၢ်တဃုထၢဘၣ် အိၣ်လၢစုဆူလီၤမး. ဃုာ်ဒီးဘၣ်ဃးဒီး program တၢ်ရဲၣ်တၢ်ကျဲၤတမံၤဘၣ်တမံၤ တၢ်စံၣ်တဲၤတဲလီၤတၢ်ခဲလၢာ်န့ၣ် ပကဝီၤခိၣ်ကဝီၤနၢ်သ့ၣ်တဖၣ်ဒီးပကီၢ်ခိၣ်ကီၢ်နၢ်သ့ၣ်တဖၣ် မၤအဂ့ၤကတၢၢ်မးနီၤ, ဒီးပကဒုးသ့ၣ်ညါက့ၤသု, ဒီးပနာ်လၢတၢ်ခဲလၢာ်ကဘၣ်လီၤဘၣ်စးန့ၣ်လီၤ. ဃုာ်ဒီးပူၤဒၣ်ထဲအံၤလီၤသရၣ်ထါညါဒီး ဃုာ်ဒီးပစံး မ့ၢ် ကဂၢၢ်ဖူကၠီကဟ့ၣ်နၤ program အကၠါဖိဒီးကဂၢၢ်ဒီး ပကဒုးသ့ၣ်ညါနၤလီၤ. ပကစးခီပညီန့ၣ်လၢတၢ်ရဲၣ်တၢ်ကျဲၤန့ၣ် စးထီၣ်လၢပကိးလီၤတၢ်ဖံးတၢ်မၤဒီးပမၤတ့ၢ်လံန့ၣ် ခီမီန့ၣ် တဆီတဆီတဆီဒီးကတၢၢ်န့ၣ်ကဘၣ်မ့ၢ်ဒၣ် ခီမီန့ၣ် ပာ်ဆူကမံးတံာ်လၢကိး ကဘၣ်ရဲၣ်ကျဲၤခဲလၢာ်ခဲဆ့ဒီးကဘၣ်မၤန့ၢ် တၢ်ရဲၣ်တၢ်ကျဲၤဝဲန့ၣ် မ့ၢ်မူဒါဖးဒိၣ်လီၤ. အဃိန့ၣ် ပမၤလီၤပတၢ်ဒၣ်ဝဲတသ့စ့ၢ်ကီးဘၣ်. ပကဘၣ်ရဲၣ်ကျဲၤန့ၢ်သုခဲလၢာ်ခဲဆ့လီၤ. အဃိန့ၣ် တဘၣ်ကူၣ်ဘၣ်ဂီၤဘၣ်. တၢ်လၢအလီၢ်အိၣ်န့ၣ် ခဲဂၢၢ်ပကဒုးနၢ်ပၢၢ်သု. အဝဲန့ၣ်မ့ၢ်ဒၣ်ပာ်ဆူကမံးတံာ် ပကဘၣ်ရဲၣ်ကျဲၤဝဲဒၣ်လၢတၢ်ရဲၣ်တၢ်ကျဲၤအဖီခိၣ်ဒီး ပကဒုးသ့ၣ်ညါက့ၤသုဒီးဝံၤလီၤ. အဃိန့ၣ် သုတူၢ်လိာ်ကစီဒီလၢၤဘၣ်. မ့မ့ၢ်သရၣ်သမါလၢသုကကွဲအလီၢ်ဆီတအိၣ်ဘၣ်န့ၣ်, မ့မ့ၢ်န့ၣ်ဒီး ပကကွၢ်ရဲၣ်ကျဲၤဒၣ်ဒ်တၢ်အိၣ်ဖှိၣ်လၢပူၤကွံာ်တဖၣ်ဒီး ဟ့ၣ်ဆိဟ့ၣ်ကမီၤပှၤဒီး ပကဘၣ်ရဲၣ်ကျဲၤဒၣ်ခဲလၢာ်ခဲဆ့လီၤ. အလီၢ်မ့ၢ်အိၣ်ဒီးကဒီး ပကဆှၢလီၤန့ၢ်သု ခီမီန့ၣ် တၢ်ရဲၣ်တၢ်ကျဲၤဒီးဝံၤလီၤ. အဃိန့ၣ် ကဘၣ်ဆၢဒီးတၢ်အိၣ်ဖှိၣ်သရၣ်အံၤ ဘၣ်ဃ့န့ၢ်ဘၣ်စၢၤ address သ့ၣ် ဘၣ်ဟံးဘၣ် phone number သ့ၣ် ယကဆှၢန့ၢ်အီၤ program လၢတၢ်ရဲၣ်တၢ်ကျဲၤလီၤနီၤ. တၢ်လၢသုကဘၣ်မၤအိၣ်သ့ၣ်တဖၣ် ပယီၤဒ်ပဘၣ်ဖၢနုာ် program တၢ်မၤအိၣ်သ့ၣ်တဖၣ်န့ၣ် ပကတဲလီၤသကိးသးခဲလၢာ်ဝံၤလီၤနီၤ. အဆ့ကၤသ့ၣ် အစတိသ့ၣ် လံာ်ဝံၤလဲၤဝံၤက့ၤတၢ်ခဲလၢာ်ခဲဆ့န့ၣ် မ့ၢ်ဒၣ်ပဝဲပာ်ဆူကမံးတံာ် ပဘၣ်ရဲၣ်ကျဲၤခဲလၢာ်လီၤနီၤ. မ့မ့ၢ်လၢအဘူးအလဲအီၤန့ၣ် အဝဲန့ၣ်တၢ်အိၣ်ဖှိၣ်ကဘၣ်ဟ့ၣ်မး, သရၣ်တၢ်အိၣ်ဖှိၣ်သရၣ်တဘၣ်ဟ့ၣ်ဘၣ်, ပဘၣ်ထံၣ်လိာ်ပသးဒီးတၢ်အိၣ်ဖှိၣ်လဲၤရဲၣ်ဒီးဝံၤလီၤနီၤ. ပသုဘၣ်ဟံးန့ၢ်မူဒါလီၤနီၤ. သုကမၤဘၣ်တဘျီ, သုတမၤဘၣ်ခံဘျီဘၣ်. မၤလီၤတံၢ်လီၤဘၣ်. စိတ်ချလီၤဘၣ်. လၢပတၢ်ရဲၣ်တၢ်ကျဲၤအဖီခိၣ်န့ၣ် သုသးမံကစီဒီလၢၤဘၣ်. မံဝဲန့ၣ် ပကကျဲးစၢးမၤအဂ့ၤကတၢၢ်န့ၣ်လီၤ. တၢ်ဘျုး စံးဘျုးဘၣ်က့ၤ ကစၢ်ယွၤအဘျုးကဒိၣ်မးလၢအိၣ်ဒီးပှၤ လၢပတၢ်ဖံးတၢ်မၤဖးဒိၣ်တမံၤအပူၤ, တမ့ၢ်ပှၤကညီတၢ်မၤဘၣ်, မ့ၢ်ကစၢ်ယွၤတၢ်မၤ, ဒီးပနာ်လၢကစၢ်ယွၤကဆိၣ်ဂ့ၤဘၣ်သရၣ် ဟံၣ်ဖိဃီဖိ တၢ်အိၣ်ဖှိၣ်ဖိကိးဒံကိးနီၢ်ဂၤဒဲး, ယွၤကသူဝဲသ့ၣ်တဖၣ်အါအါဂီၢ်ဂီၢ်, ဒီးကကဲထီၣ်တၢ်ဆိၣ်ဂ့ၤလၢ ပတၢ်အိၣ်ဖှိၣ်ဖဲတကးဒံးဘၣ်, လၢကဝီၤအဂီၢ်, လၢကီၢ်အဂီၢ်, လၢဟီၣ်ခိၣ်ဒီတဘ့ၣ်ညါ, လၢယွၤအဘီအမုၢ်တၢ်ဖံးတၢ်မၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤ သုဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. ခဲအံၤလၢခံကတၢၢ် ဝံသးစူၤ ပှၤပၢၢ်စၢၤ ယအဲၣ်ဒိးတဲလၢခံတစဲးဒံးလီၤနီၤ. တၢ်ရဲၣ်တၢ်ကျဲၤအီၤန့ၣ် ခဲအံၤပတၢ်အီၤန့ၣ် ဒ်မးတဲန့ၣ် ပကွၢ်အိၣ်ဝဲဒၣ် 6 ဂၤ 7 ဂၤ 8 ဂၤလၢကီၢ်အမဲရကၤ လၢ 2026 ပတၢ်ရဲၣ်တၢ်ကျဲၤအဃိန့ၣ်ဒီး ဘၣ်ထွဲဒီးတၢ်ရဲၣ်တၢ်ကျဲၤလၢပရဲၣ်ကျဲၤမ့ၢ်ဝံၤန့ၣ်, ယနီၢ်ကစၢ်ဒၣ်ယဲ ယအဲၣ်ဒိးဃ့ကညးဘၣ်ကဝီၤခိၣ်, ယကဆှၢန့ၢ် တၢ်ရဲၣ်တၢ်ကျဲၤလၢကဝီၤခိၣ်တဘ့ၣ်မး, ဘၣ်မနုၤလၢနကဝီၤပူၤစ့ၢ်ဒီး တၢ်ရဲၣ်တၢ်ကျဲၤလၢအိၣ်ဒီးသရၣ်လၢကဘၣ်ဘျးမူဘၣ်ဒါန့ၣ် ခီပညီန့ၣ်ဒ်ဒီး နဲနကနိစီၤအဂီၢ်နီၤ, ယကဆှၢန့ၢ်ကစဲးအီၤန့ၣ်နီၤ. မ့ၢ်သရၣ်နီၤဘၣ်က့ၤဝဲ ယဘၣ်ကဘၣ်မၤမနုၤမနုၤ မ့ၢ်တသ့ၣ်ညါဘၣ်ပူၤန့ၣ် ပဒုးဒုးသ့ၣ်ညါလီၤသ့ၣ်န့ၣ်နီၤ. အိၣ်ဒီးလၢခံကတၢၢ် ပဃ့ကညးဘၣ်သရၣ်ဒိၣ်ကနဲ လၢကဆှၢပှၤလၢတၢ်ထုကဖၣ် ဘျီဃီ တၢ်ဆိၣ်ဂ့ၤပတၢ်န့ၣ်လီၤ. အိၣ်က့ၤလီၤဝဲ, မိၢ်ဘၣ်သ့ၣ်ညါဝဲ, မိၢ်ဘၣ်သ့ၣ်ညါလီၤ. လၢခံတၢ်ဘူၣ်ဘၣ်သ့ၣ်ညါ အလီၢ်တိၢ်လီၤဆီအဒိၣ်မုၢ်ဒိၣ်ဘၣ်, ဒ်တၢ်ရဲၣ်တၢ်ကျဲၤအိၣ်ဒံးဝဲဒ်အသိးလၢသူၣ်လၢသးဝံၤအဂ့ၢ်အလီၢ်ခံ, ပဝဲခရံာ်တၢ်အိၣ်ဖှိၣ်တဖၣ် လၢတၢ်သးတဖျၢၣ်ဃီ ပအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤခီဖျိလၢအမ့ၢ်ဝဲဒၣ် နီၢ်ခိအတၢ်အီၣ်တၢ်အီ, အဃိဒီးပခိၣ်ပနၢ်လၢ ဟီၣ်ခိၣ်ပှၤနၢ်မုၢ်ဂ့ၤ, ကဝီၤခိၣ်နၢ်မုၢ်ဂ့ၤ, ဒီးခရံာ်တၢ်အိၣ်ဖှိၣ်ဖိ ဒိၣ်ဆံးပြံစါမ့ၢ်ပှၤခဲလၢာ်ခဲဆ့အမုၢ်ဂ့ၤအဂီၢ်လီၤ. အဃိန့ၣ် တၢ်ရဲၣ်တၢ်ကျဲၤဝံၤကဲလီၢ်ခံ ပကဟံးန့ၢ်သကိးနီၢ်ခိတၢ်အီၣ် ဃူဃူဖိးဖိး ဝံၤမုၢ်ဂ့ၤတဝံၤမုၢ်ဂ့ၤဒီး လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ ပဟံးန့ၢ်သကိးအီၤ, ဒီးတၢ်လၢယအဲၣ်ဒိးတဲတနံၤအံၤဒီး မ့မ့ၢ်လၢတၢ်အီၣ်တၢ်အီဒီး တမ့ၢ်လၢအလီၤတိၢ်လီၤဆီအထူးဆန်းဘၣ်မး မ့ၢ်တၢ်ဒ်သိးသိးလီၤဘၣ်ဆၣ်သနာ်က့ လီၤဆီဒၣ်တၢ်လၢ ပဝဲမိၢ်ပၢ်သရၣ်သမါလၢအဟဲ ဒ့မ့ၢ်ဒၣ်ပှၤခိၣ်ပှၤနၢ် ဒီးကဝီၤခိၣ်နၢ်သ့ၣ်တဖၣ်န့ၣ် ပမၤန့ၢ်အတၢ်လီၢ်ဖဲန့ၣ် လဲၤခီဖဲအံၤ တၢ်လီၢ်အဆံးကအိၣ်တခါ အခီပညီန့ၣ် ပကအီၣ်လီၤဆီဖဲန့ၣ် တၢ်အီၣ်ဒ်မ့ၢ်ဒၣ်တၢ်အီၣ်တမံၤဃီ မ့မ့ၢ်ပဝဲကမျၢၢ်ဖိသ့ၣ်တဖၣ်လၢတၢ်ဘျီအိၣ်တၢ်လီၢ်လဲၤတခါန့ၣ် မ့ၢ်တၢ်တခါလၢပဒုးသ့ၣ်ညါဆိ ပကဘၣ်သူၣ်ပာ်သးတအိၣ်မး, အမ့ၢ်တၢ်တခါလၢတၢ်ဘိးဘၣ်သ့ၣ်ညါ ဘၣ်သူၣ်ပာ်သးကအိၣ်ဒၣ်မး. ပၢ်ကစၢ်သးဘိယွၤဧၢ, မ်နမံၤန့ၣ်ဘၣ်တၢ်စံးထီၣ်ပတြၢၤတက့ၢ်. နီၢ်ဘျၢနီၢ်ပိာ်နတၢ်ဆိၣ်ဂ့ၤအထူးထီၣ်ဒိၣ်မး, လၢမုၢ်ဂီၤလၢမုၢ်ဟါ, လၢမုၢ်ဆါလၢမုၢ်နၤန့ၣ်, ကလီၤတူာ်လီၤကာ်လၢပတၢ်အိၣ်မူနီတမံၤ, နီတဘျီအဃိပစံးဘျုးက့ၤနၤလီၤ. တနံၤအံၤပဟဲထံၣ်ဘၣ် အိၣ်ဆူၣ်ဘိရိၤခရံာ်အတၢ်အိၣ်ဖှိၣ်, တၢ်ဘိၣ်သရၣ် လၢကစၢ်ယွၤတၢ်ဖီၣ်တၢ်အီၣ်, ပယီၤလီၤဝဲခရံာ်အတၢ်ထွံၣ်စီၣ် လၢကဒိးဃုထၢခရံာ်အတၢ်အလၤကပီၤန့ၣ်လီၤ. ကီၢ်ကမံးတံာ် ကဟ့ၣ်စိဟ့ၣ်မိၢ်အီၤ, ဒီးဟဲဒီးထံၣ်ဘၣ်က့ၤ တၢ်ဖံးတၢ်မၤခဲလၢာ်ခဲဆ့ဘၣ်လီၢ်ဘၣ်စး, ဒီးနာ်ယသ့ၣ်ညါလၢကစၢ်ယွၤမၤတၢ်အဒိၣ် လၢပတၢ်ဖံးသကိးမၤသကိးပူၤအဃိ, တၢ်ခဲလၢာ်ခဲဆ့စးထီၣ်လၢအခီၣ်ထံးအခၢၣ်သးကတၢၢ်, တၢ်ဘၣ်လီၢ်ဘၣ်စးခဲလၢာ်ပစံးဘျုးနၤ, ကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤတက့ၢ်. တၢ်ဆၢကတီၢ်အိၣ်ဒံး လၢတၢ်ရဲၣ်တၢ်ကျဲၤလၢတၢ်ပာ်စုအဆၢကတီၢ်လီၤ. မူခိၣ်ကသံလံသီၣ်ဂီၤ, တၢ်ခဲလၢာ်ခဲဆ့ပအးလီၤလၢကစၢ်ယွၤစုပူၤ, ပကမၤလၤကပီၤဘၣ်ကစၢ်ယွၤလၢနံၣ်သးခုန့ၣ် ပှဲၤဒီးယွၤလၤကပီၤပပၢ်ထုကဖၣ်, ပာ်လီၤတၢ်ဆၢကတီၢ်ခဲလၢာ်လၢနစုပူၤ, မၤစၢၤပှၤတက့ၢ်. တနံၤအံၤတၢ်ဘျုးဒိၣ်မးလီၤထံၣ်ဘၣ်ပိာ်မုၣ်ခွါသ့ၣ်တဖၣ်, တူၢ်လိာ်မုာ်ပှၤလၢတၢ်ဘၣ်မုာ်နါစၢၤဝံၤအလီၢ်ခံ, တူၢ်လိာ်မုာ်ပှၤလၢတၢ်အီၣ်တၢ်အီသ့ၣ်တဖၣ်လီၤ. မ့ၢ်နဘျုး မ့ၢ်နတၢ်ဆိၣ်ဂ့ၤ မ့ၢ်နတၢ်သးကညီၤလီၤ. ပလုၢ်ထီၣ်က့ၤတၢ်အီၣ်တၢ်အီသ့ၣ်တဖၣ်ခဲလၢာ်, ဒီးပအးလီၤက့ၤအီၤလၢနစုပူၤ, ဒီးပကဟံးန့ၢ်ဒီးပအီၣ်အီဒီး ကကဲထီၣ်နီၢ်ခိနီၢ်သးတၢ်ဂံၢ်တၢ်ဘါ, ပဘါထုကဖၣ် ကစၢ်ကဆိၣ်ဂ့ၤအီၤတက့ၢ်. ခဲကနံၣ်အံၤတစိၢ်ဖိပကလီၤမုၢ်လီၤဖးလီၤ. ပိာ်မုၣ်ခွါတနီၤကက့ၤလၢဟံၣ်လီၢ်ခီလီၤ, ပဝဲတနီၤပကလဲၤလၢကျဲမုၢ်ကျဲဘိလီၤ. ခဲမုၢ်ဆ့ၣ်တၢ်ရဲၣ်တၢ်ကျဲၤကအိၣ် ကဒါက့ၤအသီတတီၤဘၣ်တတီၤ တတီၤဘၣ်တတီၤ, ပတံၤသကိးပခိၣ်ပနၢ်ပမိၢ်ပပၢ်လၢလဲၤတၢ်လၢကျဲမုၢ်ကျဲဘိ ပတံၤသကိးဒဲး, ဒီပုၢ်ဒ့ပုၢ်သး ပဒီးတၢ်ကီတၢ်ခဲ ပဒီးတၢ်လ့တၢ်ပစီ တၢ်လၢပတံၤပသ့ၣ်ညါ, ပာ်လီၤက့ၤတၢ်ဆၢကတီၢ်ခဲလၢာ်လၢနစုပူၤ ပှၤစိပှၤ ပှၤဃ့ဒီးတၢ်တၢ်န့ၣ်မးလီၤ. ခဲကနံၣ်အံၤ လၢပၢ်ကစၢ်, ဖိကစၢ်, သးစီဆှံကစၢ်, ကစၢ်သၢဂၤတဂၤဃီအတၢ်ဆိၣ်ဂ့ၤ, အတၢ်သးကညီၤ, အဘျုးအဖှိၣ်လၢအထူးအတီၤအံၤ, မ်ကအိၣ်လၢအပှဲၤ, ကအိၣ်လီၤထူလီၤယိာ်လၢပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ, ခဲအံၤ ဒီးဆူညါ ဒီးအစိၤစိၤအဃၣ်ဃၣ်န့ၣ်တက့ၢ်.